ကဲ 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 ဟါလၢအဂ့ၤကိးဂၤဒဲး ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲးနၤနီၤ, တၢ်တနံၤညါ တဟါညါန့ၣ်ဒီး ပဟဲတိၢ်နီၣ်လိာ်သးဒီးလၢသီတဘျီဒီးလံ. ပဟဲတိၢ်နီၣ်လိာ်သးလၢသီတဘျီနၤ ပကဟဲတဲပၠးဂုာ် တမူတကိးမုၢ်ဂၤဖးတံၢ် ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲးနၤနီၤ, ဒီးလၢနတဲဒီးတၢ်တဲဖိဒီးလၢသီတဖျၢၣ်ဒီးနီၤ, ဒီးတၢ်လၢတၢ်တဲဖိတဖျၢၣ်ဃီန့ၣ် ယယုၢ်န့ၢ်ဒၣ်မံၤလၢနတဲ ဖိၣ်ဃဲမုၣ်နီၤ လၢနတဲနၤ အဲၣ်ဘၣ်ဒီးနီၤ ဂုၢ်ဖးဒိၣ်ဖိခွါနီၤ, ဖိၣ်ဃဲမုၣ်ဒီးလၢအဲၣ်ဘၣ်ဒီးဂုၢ်ဖးဒိၣ်ဖိခွါနၤ, ဒီးမ့ၢ်ဘၣ်ဃးလၢနတဲနၤ တၢ်ပိာ်တၢ်တဲဖိတဖျၢၣ်န့ၣ်နၤ, အဂ့ၢ်အကျိၤတခီန့ၣ် ကမၤသးကလဲၣ်ကလီန့ၣ်ဒီး ပတသ့ၣ်ညါယံၤဘၣ်နၤနီၤ, တမံၤဂ့ၤတမံၤဂ့ၤ ပတမၤယံၤ ပတမၤနီၣ်ပသးလၢၤဘၣ်နၤ, ပကလဲၤညီလၢဘၣ်ဃးလၢနတဲနၤ ဖိၣ်ဃဲမုၣ်ဒီးလၢအဲၣ်ဘၣ်ဒီးနတဲနၤ ဂုၢ်ဖးဒိၣ်နီၤ အဖိခွါန့ၣ်ဒီးအဂ့ၢ်အကျိၤန့ၣ်လီၤနီၤ. ပှၤနၤ တၢ်စံးဝဲဒၣ်နီၤလၢညါန့ၣ်တဘျီနၤ, ဒူသဝီဒီးအိၣ်ဒၣ်တဖျၢၣ်နီၤ, ဖဲသဝီတဖျၢၣ်န့ၣ်အပူၤန့ၣ် ပှၤဟံၣ်ခိၣ်ဃီခိၣ်န့ၣ် ကအိၣ်ဒၣ်လၢ 20 ဘျဲၣ်ဘျဲၣ်နၤ, ကထီၣ်လၢ 30 ယံာ်လီၤနၤ. ဒ်သိးလၢနတဲနၤ သဝီတဖျၢၣ်န့ၣ်အပူၤန့ၣ်နၤ, အိၣ်ဒီးဝဲဒၣ်ဒီးနီၤ ပှၤဒီမိၢ်ဝၤခံဂၤယဲနီၤ, တၢ်လၢပှၤဒီမိၢ်ဝၤခံဂၤန့ၣ်ဒီး ဝဲအဲၣ်လိာ်သးဝဲကွံလိာ်သးဒိၣ်မးနီၤ, ဖံးတၢ်မၤတၢ်ဒုးဃူဃူဖိးဖိးလီၤနီၤ. ပှၤဒီမိၢ်ဝၤခံဂၤန့ၣ်နၤ ထီၣ်ပှၢ်န့ၣ်ဒီး ဖဲန့ၣ်န့ၣ် ကအိၣ်ဒၣ်လၢ နတဲနၤ 5 နံၣ် 6 နံၣ်လံ, မ့ၢ်ဘၣ်ဃးလၢအဒံၣ်အဖိတနီၤတအိၣ်ဘၣ်နၤ, လၢတနံၤတခီန့ၣ်နၤ အဝၤန့ၣ်ကဲ ဒီးတမ့ၢ်ဘၣ် ပှၤမုၢ်ပှၢ်ဧၢ, တၢ်လၢပဝဲဒၣ်ခံဂၤန့ၣ်နီၤ ပထီၣ်ပှၢ်န့ၣ် န့ၣ်ညီလၢတဘျုးနံၣ်တဘျုးလါလံ, မ့ၢ်ဘၣ်ဃးလၢနီၤ ပဒံၣ်ပဖိတအိၣ်ဒံးဘၣ်နၤ, မ့ၢ်အလိၣ်ကမၣ်ယသးဒ်လဲၣ်နၤ, အမါတခီန့ၣ် တၢ်တဲအီၤဒီးပှၤဖုပှၢ်ဧၢ တဲဝဲ, ပတသ့ၣ်ညါယံၤဘၣ်နီၤ, မ့ၢ်လိၣ်ကမၣ်ကလဲၣ်ကလီန့ၣ်နၤ ဒီးပတယာ်တဘၣ်ဘၣ်နၤ, ဝဲတဲဒၣ်ဖဲန့ၣ်နီၤ ခံဂၤန့ၣ် နၤတဲထံ ဒီးယၤတဲထံန့ၣ်နီၤ, တတဲပိာ်တဲအါလိာ်သးလၢၤဘၣ်နၤ, လၢမုၢ်ဆ့ၣ်ထီၣ်ဒီတဂီၤ အမါန့ၣ် ဂဲၤဆၢထၢၣ်ဖီအီၣ်မ့ၤဖီအီထံ, ဒီးတ့အီၣ်တ့အီလၢဘၣ်ဃးလၢနတဲနၤ လၢတၢ်အီၣ်လၢတၢ်အီသ့ၣ်တဖၣ်န့ၣ်, တုၤမ့ၢ်လၢဝဲတ့ဝဲဒၣ်မံလၢာ်တဘျီညါန့ၣ်ဒီး ဝဲက့ၤကိးဂဲၤဆၢထၢၣ်လၢအဝၤနၤကဲ ပှၤဖုပှၢ်ဧၢနီၤ, ဂဲၤဆၢထၢၣ်တခီနီၤ တဲဝဲ ဂဲၤဆၢထၢၣ်အီၣ်မ့ၤအီထံတခီ, အဝၤန့ၣ်ဒီးဃိးထီၣ်ဝဲဒၣ်န့ၣ်, ဃိးထီၣ်ဝဲဒၣ်ဖဲန့ၣ်န့ၣ်ဒီး အီၣ်တကိးမ့ၤအီတကိးထံနၤ, တုၤမ့ၢ်လၢအီၣ်တကိးမ့ၤအီတကိးထံဝံၤတထံၣ်ညါန့ၣ်ဒီးနီၤ ဝဲဘိၣ်ထီၣ်ဒီးမ့ၤဘိၣ်ဒီးထံဘိၣ်န့ၣ်နၤ, ဝဲလဲၤလၢဘၣ်ဃးဒီးနီၤ လၢအတၢ်ဖံးလီၤတၢ်မၤလီၤန့ၣ်လီၤနၤ, မၤဝဲဒၣ်ကန့ၣ်ဒီး တနံၤဘၣ်တနံၤနီၤ တသီဘၣ်တသီ ပှၤနီၤ ဒ်သိးလၢနတဲအဝၤတခီန့ၣ်ဒီး ဝဲလီၤကိးဝဲဒၣ်အဒံၣ်အဖိယဲ, တမ့ၢ်ဘၣ်နၤ ပှၤမုၢ်ပှၢ်ဧၢ တဲဝဲနီၤ ခါကန့ၣ်ဒီးသးကတဲနၤတၢ်တမံၤ, ဒီးဖုပှၢ် ဒီးနကတဲဒီးမတၤဒ်လဲၣ်နၤ တဲဝဲ, သးကတဲနၤတၢ်ဒီးတမ့ၢ်လၢ ဒ်အဂုၤဒ်အဂၤဘၣ် တဲဝဲ, ဒီးတၢ်လၢနဲဒၣ်တၢ်ဒီးလဲၤဖံးလဲၤမၤဘၣ်တဂ့ၤ တဲဝဲ, အိၣ်ဘှံးအိၣ်သါဝဲဒီးဘၣ်ဃးလၢတၢ်ဖံးတၢ်မၤန့ၣ်ဒီးနီၤ သးကလဲၤမၤက့ၤတဂၤလီၤနီၤ, ဒီးဖုပှၢ်ဧၢ ဒီးနလဲၤမၤတဂၤဒီးနမၤန့ၢ်ဧါ တဲဝဲ, တလိၣ်ဘၣ် တဲဝဲ သးမၤတဂၤဒီးန့ၢ်လီၤနၤနီၤ. စးထီၣ်ဖဲန့ၣ်န့ၣ်နၤ, အဝၤန့ၣ်ဒီးတဒုးဖံးတဒုးမၤလၢ ဘၣ်ဃးလၢနတဲနၤ အမါဒီးတၢ်ဖံးတၢ်မၤလၢၤဘၣ်နၤ, အမါန့ၣ်ဒုးအိၣ်က့ၤဝဲဒၣ်နီၤ လၢဟံၣ်လၢဃီန့ၣ်နီၤ တနံၤဘၣ်တနံၤ တသီဘၣ်တသီနီၤ, မ့မ့ၢ်လၢအဝၤတခီဒီးလဲၤဖံးလဲၤမၤတၢ်ကိးမုၢ်နံၤကိးမုၢ်ဂီၤနၤနီၤ, အိၣ်ဝဲဒၣ်ဖဲန့ၣ်န့ၣ်ဒုးနီၤ ကထီၣ်ဘးညီလၢနတဲတလါခံလါတီၢ်ပူၤန့ၣ်နၤ, အမါန့ၣ်ဒုး ဝဲတူၢ်ဘၣ်ဒ်သိးလၢနီၤ တၢ်ဘၣ်ဒုးတအဲၣ်မုာ်တအဲၣ်မုာ်ဒိၣ်ဒိၣ်ဘၣ်နၤနီၤ, ပှၤနီၤ ဖဲလၢဝဲအီၣ်လီၤမ့ၤအီလီၤထံ, အီၣ်မ့ၤအီထံဝံၤန့ၣ်နၤ ဒီးသူၣ်ကလဲၤသးကလဲၤနၤ, အဝၤဒုးကးတမ့ၢ်ဘၣ် အဒုးပှၤဖုပှၢ်ဧၢ, ဒီးပှၤမုၢ်ပှၢ်ဧၢ တဲဝဲ မ့ၢ်နဘၣ်ယမတၤဒ်လဲၣ်နၤ, သ့ၣ်ညါဘၣ်နီၤ အဒုးဖုပှၢ်ဧၢ မ့ၢ်သးဘၣ်မတၤဒ်လဲၣ်န့ၣ်နီၤ, သးတယာ်ဒုးတဘၣ်ဘၣ်နၤနီၤ, ပှၤဖဲလၢနတဲနၤ, အမါတဲအီၤကန့ၣ်န့ၣ်ဝံၤတဘျီညါန့ၣ်ဝဲန့ၣ်နီၤ ပှၤအဝၤဒုးသ့ၣ်ညါဝဲဒၣ်လံ, ယမါန့ၣ်တၢ်တဘျီညါန့ၣ်ဒီး ကဘၣ်မ့ၢ်လၢဝဲအိၣ်ထီၣ်ဒီးအဟုသးလီၤနီၤ, ဝဲအိၣ်ခိးကွၢ်ဝဲဒၣ်ဖဲန့ၣ်န့ၣ် ကထီၣ်ဘးဖဲနတဲနၤခံလါတီၢ်ပူၤန့ၣ်နၤ, ဖဲလၢခံလါတီၢ်ပူၤန့ၣ်ဒုး အမါန့ၣ်နၤ, ဟုးဖၢဒုးဟဲဖျါဒိၣ်ထီၣ်တစဲးနၤ, တုၤမ့ၢ်လၢအမါဟုးဖၢဖျါဒိၣ်ထီၣ်တဘျီညါန့ၣ်နၤ အဝၤဒုးသ့ၣ်ညါဝဲဒၣ်လံ, အဝၤသ့ၣ်ညါက့ၤဒၣ်ဖဲန့ၣ်န့ၣ် ဒီးဝဲတဲဝဲဒၣ်ကဲ ပှၤမုၢ်ပှၢ်ဧၢ, တၢ်တဘျီညါန့ၣ်နီၤ နအိၣ်ထီၣ်ဒီးနဟုနသးလံ တဲဝဲနီၤ, နဲဒၣ် နဒၢထီၣ်လံတဲဝဲ, နဒၢထီၣ်လံအခိၣ်ဃိန့ၣ် ဘၣ်ဃးလၢတၢ်ဖံးတၢ်မၤလၢအစ့လၢအဃၢသ့ၣ်တဖၣ်န့ၣ် မၤတရံးတဲဝဲ သးလဲၤဖံးသးလဲၤမၤမ့ၢ်ဟဲက့ၤဝီန့ၣ်နီၤ, သးကဖံးသးကမၤဒၣ်ဝဲနီၤ တဲဝဲတလိၣ်ဘၣ် တလိၣ်လၢနကဘၣ်မၤဘၣ်. စးထီၣ်ဖဲန့ၣ်န့ၣ် ဒ်သိးလၢအဝၤန့ၣ် တဒုးဖံးတဒုးမၤလၢနီၤ အမါဒီးတၢ်ဖံးတၢ်မၤဒီး နီတမံၤလၢၤဘၣ်နီၤ. အဝဲမ့ၢ်လဲၤလၢခုးလၢသံမ့ၢ်ဂ့ၤ, ဒီးမ့ၢ်လဲၤဖံးလဲၤမၤတဲနီၤ တလိၣ်ဂ့ၤတလိၣ်ဂ့ၤမ့ၢ်ဂ့ၤ ဒီးအဝဲဟဲက့ၤမ့ၢ်တုၤန့ၣ်ဒီး ဒီးနီၤ အကစၢ်န့ၣ်ဒုးဖံးမၤဝဲဒၣ်နီၤ ဖီမ့ၤဖီထံ ဒီးဒ့ထီၣ်ထံဒ့ထီၣ်နိနီၤ မၤဒၣ်တခဲလၢာ်ကၠီပျီ. အဝဲမၤဝဲဒၣ်ယၤန့ၣ်နီၤ တလါဘၣ်တလါ တလါဘၣ်တလါ, ပမ့ၢ်တဲလၢအဖုၣ်န့ၣ်ဒုးနီၤ တုၤညီလၢနတဲနီၤ အမါန့ၣ်ဒုးနီၤ တၢ်ပှဲၤထီၣ်ညီလၢ နတဲနီၤခွံလါ ဟၢဖၢဆါထီၣ်ကယီကယီလံ. တုၤမ့ၢ်လၢဟၢဖၢဆါထီၣ်ကယီကယီတဘျီညါန့ၣ်နီၤ ပှၤနီၤ အဝၤတခီဒုးတမၤယံာ်တမၤနီၢ်သးလၢၤဘၣ် ဒီးဝဲစံၣ်လီၤန့ၣ် ဝဲလဲၤလီၤလၢဒူပူၤတဝီပူၤန့ၣ် ဒီးတုၤမ့ၢ်လၢဝဲလဲၤလီၤလၢဒူပူၤတဝီပူၤတဘျီညါန့ၣ်ဒီး လၢတဝီတဖျၢၣ်န့ၣ်အပူၤတခီန့ၣ်နီၤ အိၣ်ဒီးဝဲဒၣ်ဒီးဖံသးပှၢ်တဂၤအံၤ, တၢ်လၢဖံသးပှၢ်တဂၤန့ၣ်နီၤ ဒုးအိၣ်ဖျဲၣ်န့ၢ်ပှၤဒံၣ်ပှၤဖိအံၤနီၤ, အဝၤဒုးဝဲလဲၤလၢဖံသးပှၢ်န့ၣ် ဒီးလဲၤကိးဒၣ်အၢဖံ အၢဖံနီၤ. ပှၤဖံသးပှၢ်န့ၣ် ဒီးနၢ်ဃၢထီၣ်ကယီကယီလံနီၤ, ကနၣ်ထံၣ်မ့ၢ်လၢမတၤဟဲကိးတၢ်တဂၤလဲၣ်နီၤ. ဖံသးပှၢ်န့ၣ် ကွၢ်ကၠိလီၤဝဲဒၣ်ဒီးဝဲထံၣ်လၢနတဲနီၤ တၢ်လံၤခွါတၢ် ဒီးတမ့ၢ်ဘၣ်တၢ်လံၤခွါတဲဝဲ နဟဲလၢဖံအိၣ်ဒီးနီၤ, မ့ၢ်တၢ်ဂ့ၢ်တၢ်ကျိၤဒုးအိၣ်န့ၣ်မးတဲဝဲ, ဖံဧၢ တမ့ၢ်ဘၣ် ခါကန့ၣ်ဒီးလၢယမါတၢ်ဒုးဟၢဖၢဆါလၢနၤတကျၢၤတဲဝဲ, အတၢ်ဖိဒုးကအိၣ်လီၤနီၤ. တုၤမ့ၢ်လၢဝဲတဲဝဲဖံသးပှၢ်ကဲန့ၣ်တဘျီညါန့ၣ်နီၤ ဖံသးပှၢ်တခီ ဒီးတမၤယံာ်တမၤနီၢ်သးလၢၤယံာ်ဘၣ်နီၤ, ဖံသးပှၢ်ဒုးဝဲဟဲဝဲဒၣ်လီၤ. အဝဲဟဲဟဲန့ၣ်ဒီး ဝဲဟဲတုၤလၢနတဲနီၤ တၢ်လံၤခွါတၢ်နၤဒၢးန့ၣ်, တုၤမ့ၢ်လၢဝဲဟဲတုၤဝဲဒၣ်လၢတၢ်လံၤခွါတၢ်နၤဒၢးတဘျီညါန့ၣ်ဒုး ဝဲလဲၤထီၣ်လၢဒၢးပူၤန့ၣ်နီၤ, လဲၤထီၣ်လၢဒၢးပူၤန့ၣ် ဒုးအိၣ်ဖျဲၣ်န့ၢ်နၤလၢ နတဲနီၤ တၢ်လံၤမုၣ်တၢ်န့ၣ်, ဒုးအိၣ်ဖျဲၣ်ဝဲဒၣ်ဖဲန့ၣ်န့ၣ် ကအိၣ်ညီလၢနတဲနၤလၢတခီနၣ်ရံၣ်ယဲနီၤ. တုၤမ့ၢ်လၢအိၣ်လီၤတခီနၣ်ရံၣ်တဘျီညါန့ၣ်ဒုး တၢ်ဖိဒုးအိၣ်နီၤ. တုၤလၢအတၢ်ဖိအိၣ်လီၤဝဲန့ၣ် ဖံသးပှၢ်န့ၣ်ဒီးနီၤ မၤတဲာ်န့ၢ်ဝဲဒၣ်အဒ့အဖီၣ်လၢမိၢ်မိၢ်နီၢ်နီၢ်, ဒီးဘိၣ်ထီၣ်ဝဲဒၣ်ဒီးကသူန့ၣ် ဘိၣ်ထီၣ်ဝဲဒၣ်ဝံၤတဘျီညါန့ၣ်နီၤ ဖၢၣ်လီၤဒၣ်လၢအမိၢ်ကပၤနီၤ, ဖံသးပှၢ်န့ၣ်ဒီးဝဲဟးက့ၤထီၣ်လံ. ဝဲဟးက့ၤထီၣ်ဝဲဒၣ်ဖဲန့ၣ်နီၤ, ဝဲတဲလၢဘၣ်ဃးလၢတၢ်လံၤခွါန့ၣ် ကဲတၢ်လံၤခွါဧၢ, ခါကန့ၣ်န့ၣ်နီၤ သးဒုးအိၣ်ဖျဲၣ်န့ၢ်လၢဘၣ်ဃးလၢနီၤ နဖိဒုးဝံၤလံနီၤ, နဖိဒုးကဲလၢဘၣ်ဃးနီၤလၢပိာ်မုၣ်ဖိနီၤနီၤ. ပှၤနီၤ တဘျီညါန့ၣ်ဒုး ဝဲစံးဘျုးဝဲစံးဖှိၣ်လၢဘၣ်ဃးလၢနီၤ ဖံသးပှၢ်တၢ်န့ၣ်ဒီး စံးဘျုးစံးဖှိၣ်ဒၣ်ဝံၤတဘျီညါန့ၣ်ဒုး ဖံသးပှၢ်န့ၣ်ဒုးဝဲက့ၤဒၣ်လီၤနီၤနီၤ. စးထီၣ်ဖဲန့ၣ်န့ၣ်ဒုး ဝဲအိၣ်ဝဲဒၣ်ဒီးနတဲနၤ ဒီမိၢ်ဝၤခံဂၤဒီးဖိမုၣ်တၢ်န့ၣ်နီၤနီၤ အိၣ်ဒၣ်ဖဲန့ၣ်န့ၣ် တနံၤဘၣ်တနံၤ တသီဘၣ်တသီ, ဒီးအံးဆွဲကွၢ်ဆွဲဝဲဒၣ်လၢဘၣ်ဃးလၢနလၢဖိမုၣ်တၢ်န့ၣ်နီၤ. ကွၢ်ဝဲဒၣ်ဖဲန့ၣ်နီၤ တၢ်ပူၤညီတနံၣ်ဒီးတၢ်ဒိၣ်ထီၣ်ညီတကဲး, ကွၢ်ကွၢ်ဒီးယံာ်ထီၣ်ယံာ်ထီၣ်ဒီးတၢ်န့ၣ်ညီလၢခံနံၣ်နီၤနီၤ. လုၢ်အီၣ်ဝဲဒၣ်နတဲနၤအဖိမုၣ်တၢ်နီၤ လၢတၢ်လဲၤဖံးအီၣ်လဲၤမၤအီၣ်နီၤ မၤတၢ်ယဲန့ၣ်နီၤ ယံာ်ထီၣ်ယံာ်ထီၣ်န့ၣ်ဒုး အဖိမုၣ်န့ၣ်ဒုးကအိၣ်ညီလၢနတဲနၤ 5 နံၣ်အ 6 နံၣ်အလံနီၤ. ဖဲလၢအဖိမုၣ်အိၣ် 5 နံၣ် 6 နံၣ် ဟးလိာ်ကွဲသ့ထီၣ်လံနီၤ, လိာ်ကွဲဖဲဒၢးခိၣ်ဒၢးဃီ, ဒီးနီၤ အမိၢ်မ့ၢ်လဲၤဒၢထံကဒံကဒါဒီး လဲၤကၠီၤထံသ့ထီၣ်လံနီၤနီၤ. လၢတၢ်တနံၤတၢ်တခီန့ၣ်ဒုး အမိၢ်တၢ်န့ၣ်ဒီးနီၤ မ့ၢ်လၢဝဲန့ၢ်ထီၣ်ဒီးမတၤဒုးဆူၣ်မတၤဒုးဆါလဲၣ်ဒီးနီၤ ပတသ့ၣ်ညါယဲဘၣ်နီၤ. ပှၤအမိၢ်န့ၣ်ဒီးဆိးက့ၤထီၣ်လၢနနါတချုး, မ့မ့ၢ်လၢအပၢ်တခီနီၤ ပှၤမၤတသ့မၤတဘၣ်ဘၣ်နီၤ. နတဲနၤဒီဖိပၢ်ခံဂၤန့ၣ် အဖိမုၣ်န့ၣ်ဒီးကွၢ်လီၤဝဲဒၣ်ဒီးအမိၢ်န့ၣ် ဒီးတဲဒၣ်တမ့ၢ်ဘၣ်ပၢ်, တၢ်လၢမိၢ်မိၢ်တၢ်ဒီးမ့ၢ်အဘၣ်ယဲတၢ်မနုၤလဲၣ်နီၤနီၤ. အပၢ်တခီန့ၣ်ဒီးနီၤ ကွၢ်လီၤဒၣ်အဖိမုၣ်မဲာ်န့ၣ်မဲာ်ထံလီၤ သ့ၣ်ညါဘၣ်အဒုးနီၤ, ကဲဒၣ်ဖိမုၣ်ဧၢ နမိၢ်ဒုးနီၤ မ့ၢ်ဘၣ်ယဲမတၤဒုးတၢ်ဆူးတၢ်ဆါလဲၣ်နီၤ ပတယာ်တဘၣ်ဘၣ်နီၤ. တၢ်လဲၤခံတၢ်လဲၤညါန့ၣ်ဟီဒုး ဒ်သိးလၢနီၤ ကသံၣ်ကသီ လၢကကူစါယါဘျါဂီၢ်ဒုးတအိၣ်ဘၣ်နီၤ. အိၣ်ဒၣ်လၢပှၤမၤန့ၢ်လၢသ့ၣ်ဂံၢ်ဝၣ်စၢၤ ဒီးပှၤကျဲအီၤလၢသ့ၣ်ဂံၢ်ထံ ပမၤလၢတၢ်သ့ၣ်တဖၣ်န့ၣ်လီၤနီၤ. အီၣ်မ့ၢ်ဘျါတဘျါနီၤ မ့ၢ်တဘျါဘၣ်န့ၣ်ဒီးမၤတဘၣ်ဘၣ်နီၤနီၤ. ပှၤတထံၣ်ညါန့ၣ်နီၤ ဝဲဂုာ်ကျဲးစၢးဃုန့ၢ်လၢ နတဲနၤ အမါန့ၣ်ဒုးသ့ၣ်ဃံၢ်ဝၣ်စၢၤန့ၣ်နီၤနီၤ ဃု လဲၤဃုဝဲဒီးဟးက့ၤကျဲဒုးအီၣ်ကျဲဒုးအီၣ်သ့ၣ်နီၤ ပှၤနီၤ အမါဒုးတမူဘၣ်နီၤနီၤ. အမါဒုးယံာ်ထီၣ်ယံာ်ထီၣ်န့ၣ်ဒုး အမါသံနီၤ. ဖဲလၢအမါသံဝဲဒီးနီၤ ပှၤဒီဖိပၢ်ခံဂၤန့ၣ်ဒုး နီၤ ကွၢ်လီၤသးမဲာ်န့ၣ်ဒီးနီၤ ဟီၣ်ဟ့သူၣ်ဟီၣ်ဟ့သး မၤတဘၣ်ဘၣ် ကဲဒၣ်ဖိမုၣ်ဧၢ, ဘၣ်ဒီးဒုးနမိၢ်ဒုးနီၤ အတၢ်ဟဲဝံၤအတၢ်ဟဲကၠီၤဒုးကတုၤဖဲအံၤလီၤ တဲဝဲ. တလိၣ်ဘၣ် နမ့ၢ်အိၣ်က့ၤတပာ်သ့ၣ်န့ၣ်နီၤ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်, နပၢ်န့ၣ်ဒီးနီၤ ကအံးဆွဲကကွၢ်ဆွဲနၤနၤဒၣ်ဝဲနီၤနီၤ. တုၤမ့ၢ်လၢနီၤ ဝဲလဲၤခူၣ်လီၤက့ၤဒၣ်အမါဝံၤတဘျီညါန့ၣ်နီၤ ဝဲအိၣ်က့ၤဒၣ်နတဲနၤ ဒီဖိပၢ်ခံဂၤန့ၣ်နီၤ ပှၤ တထံၣ်ညါန့ၣ်ဒုး တဲဒၣ်ဖိမုၣ်ဧၢ မၤတသ့မၤတဘၣ်ဘၣ်, တဘျီညါဒုး ပအိၣ်က့ၤဒီဖိပၢ်ခံဂၤလီၤနီၤ. စးထီၣ်ဖဲန့ၣ်နီၤ ဒ်သိးလၢနတဲနၤအပၢ်တခီန့ၣ်ဒီး ကွၢ်ဆွဲအီၤဖဲန့ၣ်န့ၣ် တနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ်နီၤ ကန့ၢ်ယၤလၢနတဲနၤ အနံၣ် 10 ဘျဲၣ်ဝဲနီၤ. ပှၤတဘျီညါန့ၣ်နီၤ အဝဲဟးပျးအပၢ်ခံဒုးသံဒီးလံ. အပၢ်မ့ၢ်လဲၤဖံးမ့ၢ်လဲၤမၤတၢ်လၢနတဲနၤလၢပှၢ်ခိၣ်လၢပှၢ်ပူၤမ့ၢ်ဂ့ၤနီၤ လဲၤလၢခုးလဲၤလၢသုးမ့ၢ်ဂ့ၤနီၤ လဲၤပျးဒၣ်အပၢ်ခံဒုးသ့လံနီၤ. ဘၣ်ဒီးဒုး ဖိၣ်ဃဲမုၣ်ဖိတဂၤန့ၣ်ဒုး သးနံၣ်န့ၣ်ဒုး ကိးဒၣ်လၢနတဲနၤ 14 နံၣ် 15 နံၣ်န့ၣ်နီၤနီၤ ပှၤနီၤ ဝဲအိၣ်ဒီးအပၢ်ယဲန့ၣ်န့ၣ်နီၤနီၤ အိၣ်ဝဲဒၣ်ယံာ်ထီၣ်ယံာ်ထီၣ်တဒုနီၤ အပၢ်တခီန့ၣ်နီၤ သးပှၢ်ဒိၣ်ထီၣ်ဒိၣ်ထီၣ်နီၤ. တထံၣ်ညါန့ၣ်ဒုးနီၤ အပၢ်န့ၣ်ဒီးနီၤ တၢ်ဆူးတၢ်ဆါဒုးအီၣ်ယဲနီၤနီၤ. တုၤမ့ၢ်လၢအပၢ်န့ၣ် တၢ်ဆူးတၢ်ဆါအီၣ်တဘျီညါဝဲန့ၣ်နီၤ ပှၤအဖိမုၣ်န့ၣ် သူၣ်ကိၢ်သးဂီၤတၢ်လၢအဂီၢ်ယဲနီၤ. ဒီးပၢ်ဧၢ တဲဝဲ မ့ၢ်နဘၣ်ဒီးယမနုၤလဲၣ် သ့ၣ်ညါလၢၤဘၣ် အဒုးနီၤ ဖိမုၣ်ဧၢနီၤ ဘၣ်ဒီးဒုးပၢ်ဒီးတၢ်တဘျီညါဒုး တမူလၢၤဘၣ် တဲဝဲ ဘၣ်ဒီးယတၢ်မနုၤလဲၣ်နီၤ တမူန့ၣ် တဲဝဲ. ပှၤ တၢ်ဒုးနကဟးဃုဒီးသ့ၣ်ဃံဝၣ်စၢၤသ့ၣ်တဖၣ်နီၤ ပၢ်မ့ၢ်အီၣ်သ့ၣ်တနီၤ ဘၣ်ဒီးတဘျါဘၣ် တၢ်ဒုးနီၤ. ပှၤထံၣ်ညါန့ၣ်ဒီးအဖိမုၣ်တခီန့ၣ်နီၤ ဒီးသူၣ်ဆံးသးဆံးယဲ ပၢ်တဘၣ်လိၣ်ကိၢ်ဘၣ် တဲဝဲ. တၢ်လၢနီၤ ကသံၣ်န့ၣ်ဒုး လၢယကဘၣ်လဲၤဃုဒုးဖဲလဲၣ်တခါလဲၣ် တဲဝဲ. နတဲပျးယၤဒုးကသ့ယၤနီၤနီၤ. အဖိမုၣ်တခီဒုးသံကွၢ်တၢ်ပၢ်ယၤန့ၣ် အပၢ်န့ၣ်ဒီးတၢ်တဲအီၤ နီၤ တၢ်လၢသ့ၣ်ဃံဝၣ်စၢၤ လၢယအီၣ်ကမူအဂီၢ်န့ၣ်ဒုး နကဘၣ်လဲၤဃုလၢပှၢ်မုၢ်သီထိပူၤလီၤ. နကဘၣ်လဲၤတိၤဒၣ်ဒီးတၢ်အၢတၢ်သီ တဲဝဲနီၤ တဘျုးမံၤတဘျုးမံၤညါ တဲဝဲ. တလိၣ်ဘၣ်ပၢ် တဲဝဲ ခါကန့ၣ်ဒုးနီၤ တၢ်လၢနတဲနၤ သ့ၣ်ဃံဝၣ်စၢၤလၢယကဘၣ်လဲၤဃုအလီၢ်တလိၣ်န့ၣ်ဒုး နတဲပျးယၤကသ့ယၤ တဲဝဲ. သးဝဲဒၣ်ဒုးနီၤ သးတသ့ၣ်ညါလီၤတံၢ်ဘၣ် တဲဝဲ လၢတဝီပူၤဒီး အိၣ်ထီၣ်ဒီးဖုသးပှၢ်တဂၤယဲနီၤ. တၢ်လၢဖုသးပှၢ်န့ၣ်လၢ ညါဘီၣ်ခါန့ၣ်ဒုး မ့ၢ်ပှၤတဂၤလၢဟးဃုအီၣ်ဟးဃးအီၣ်ဟးခးလၢပှၢ်ခိၣ်လၢပှၢ်ပူၤဒုးဆူၣ်မး တဲဝဲ. နလဲၤကးပျးလၢနီၤ ဖုသးပှၢ်န့ၣ်ဒုး ဘၣ်သ့ၣ်သ့ၣ်န့ၣ် ဝဲတဲပျးနၤဒုးကသ့လီၤနီၤနီၤ. အဖိမုၣ်တခီန့ၣ် တမၤယံာ်တမၤနီၢ်သးလၢၤဘၣ် ဖဲန့ၣ်န့ၣ်ဆၢကတီၢ်န့ၣ် ဝဲစံၣ်လီၤဝဲဒၣ်ဒုးဝဲလဲၤလီၤ. ဝဲလဲၤလဲၤန့ၣ် ဝဲလဲၤလီၤတုၤလၢဒူပူၤတဝီပူၤန့ၣ်နီၤ ဒီးဖဲလၢဝဲလဲၤလီၤတုၤလၢဒူပူၤတဝီပူၤဆၢကတီၢ်န့ၣ်နီၤ ဝဲကးလၢဘၣ်ဃးန့ၣ်နီၤ မုၢ်ဂၢ်ဖါတံၢ်န့ၣ် ဒီးတဲဒၣ်တမ့ၢ်ဘၣ် မုၢ်ဂၢ်ဖါတံၢ် တၢ်လၢဖုသးပှၢ်ပှၤကိးဖုဝါခိၣ်တဂၤန့ၣ် အဟံၣ်အဃီဒုးအိၣ်လၢဖဲလဲၣ်နီၤ တဲဝဲ. နတဲပျးဒုးကသ့ယၤနီၤ. ဒီးမုၢ်ဂၢ်ဖါတံၢ်ဖဲန့ၣ်န့ၣ်သ့ၣ်တဖၣ်န့ၣ် ဒီးတၢ်ယၤဖိဒိၣ်မုၣ် နကးလၢနီၤ ဖုဝါခိၣ်အဟံၣ်ဒီးနီၤ မ့ၢ်တၢ်လိၣ်တၢ်ထါဒုးအိၣ်မံၤမံၤဧါ တဲဝဲ. ဒ်သိးလၢသးကးလၢနီၤ ဖုဝါခိၣ်အဟံၣ်အဃီန့ၣ်ဒီးနီၤ သးတၢ်ပိၢ်သးတၢ်တဲဒုးအိၣ်ဒီးနီတစဲးဖိနီတမှဲးဖိ တဲဝဲနီၤ. ဒီးဖုဝါခိၣ်အဟံၣ်န့ၣ်ဒုးနီၤ နလဲၤပျးကျဲတကုာ်ဒုး နတိၢ်နီၣ်လီၤ တဲဝဲ ဟံၣ်အိၣ်ဖဲကျဲကပၤန့ၣ်လီၤနီၤ. ဖိၣ်ဃဲမုၣ်တခီန့ၣ်ဒုး တမၤယံာ်တမၤနီၢ်သးလၢၤဘၣ် ဒီးဝဲလဲၤ အဝဲလဲၤလဲၤဒီး ဝဲလဲၤတုၤလၢဖုဝါခိၣ်ဟံၣ်န့ၣ်နီၤ. တုၤမ့ၢ်လၢဝဲလဲၤတုၤလၢဖုဝါခိၣ်ဟံၣ်တဘျီညါန့ၣ် ဒီးလဲၤကိးဒၣ် အၢဖု အၢဖုနီၤ. ဖုဝါခိၣ်န့ၣ် ဒီးကနၣ်မ့ၢ်လၢနီၤ မရၤဟဲကိးယၤတဂၤလဲၣ်နီၤ. ဝဲဟဲကွၢ်လီၤဒီးဝဲထံၣ်ဒၣ်လၢဖိၣ်ဃဲမုၣ်န့ၣ် ဝဲထံၣ်လၢဖိၣ်ဃဲမုၣ်န့ၣ် ကဲတၢ်လံၤမုၣ် တဲဝဲ. နဟဲလၢဖုအိၣ်ဒီးနီၤ တၢ်ဂ့ၢ်တၢ်ကျိၤဒုးအိၣ်တမံၤမံၤဧါ. ဒ်သိးလၢယဟဲလၢနအိၣ်မး ဖုတဲဝဲ ယကဟဲပိၢ်ယကဟဲကးနၤလၢ ဘၣ်ဃးလၢတၢ်တမံၤ တဲဝဲနီၤ. တဘျီညါန့ၣ်ဒုး ဖိၣ်ဃဲမုၣ်ဖိန့ၣ်နီၤ ဝဲလဲၤထီၣ်လၢဖုဝါခိၣ်န့ၣ် ဝဲလဲၤထီၣ်လၢဖုဝါခိၣ်န့ၣ် ဒီးဖုတဲဝဲဒၣ်တမ့ၢ်ဘၣ်နီၤ. ယၤဒုးနီၤ ယကဘၣ်လဲၤဃုန့ၢ်လၢယပၢ်ကသံၣ်ကသီသ့ၣ်ဂံၢ်ဝၣ်စၢၤ လၢအီၣ်လီၤဝဲဒၣ်ကိညၢ်လီၤဒီးနီၤ ပှၤမ့ၢ်ကဘၣ်လဲၤဃုဖဲလဲၣ်နၤနီၤ. ဖုဝါခိၣ်တခီန့ၣ်နီၤ ဝဲတယာ်ထံဆိကမိၣ်ဒၣ်ဖဲန့ၣ်န့ၣ် ယါခီယါခီဒၣ် ဒီးလၢဖုဝါခိၣ်တခီဒီးတၢ်တဲအီၤကဲနီၤ တၢ်လံၤမုၣ်ဧၢ တၢ်လၢနီၤကသံၣ်ကသီလၢနီၤ ပှၤအီၣ် ပှၤဆိက့ဘျါ ပှၤကူစါယါဘျါန့ၣ်ဒီး နကဘၣ်လဲၤဟံးန့ၢ်ဒီး အလီၢ်ဒုးဖးကီညါ တဲဝဲ နကဘၣ်လဲၤတိၤဒီးတၢ်အၢတၢ်သီနၤနီၤ. အၢ တလိၣ်ဘၣ်ဖုတဲဝဲ နတဲပျးယၤအလီၢ်ကျဲမ့ၢ်ဘၣ်န့ၣ်နီၤ ယကလဲၤဒၣ်ဝဲနီၤ. ပှၤလၢဖုညါဘီၣ်ခါန့ၣ်မးဒီး ဖုလဲၤဒုးတန့ၢ်ဒီး တၢ်လၢနဲဒၣ်တဂၤ နကဲထီၣ်လၢပိာ်မုၣ်လၢပိာ်မၢၤဒီးနီၤ ပှၤဖုဒုးနီၤ နၤအီၣ်နၤဒီးတဘူၣ်ဒိၣ်ဒိၣ်ဘၣ်တဲဝဲ. ဖုန့ၣ်နၤတဲပျးနၤဒုးသ့ဘၣ်နီၤ တၢ်လံၤမုၣ်ဧၢနီၤ. မ့မ့ၢ်လၢဖိၣ်ဃဲမုၣ်တခီန့ၣ်နၤ ဝဲတဲဒၣ်ကဲဖုဝံသးစူၤ နတဲပျးယၤနီၤ. ပှၤဝဲဃ့ကညးလၢဖုဝါခိၣ်တဂၤန့ၣ်ဝံၤဒီးနီၤ ဖုဝါခိၣ်တဂၤန့ၣ်နၤ မၤတသ့မၤတဘၣ်ဘၣ် အၢ တၢ်လံၤမုၣ် မ့မ့ၢ်ကန့ၣ်တခီန့ၣ်နၤ ဖုဒုးကတဲပျးနၤ ဘၣ်ဃးလၢနီၤ ဒ်သိးလၢနီၤ သ့ၣ်ဃံၣ်ဝၣ်စၢၤလၢနီၤ နပၢ်မ့ၢ်အီၣ်ကိးကိညၢ်လီၤနီၤ နကဘၣ်လဲၤဟံးအလီၢ်ကျဲဒီးကိးဒိၣ်မးတဲဝဲ. နကဘၣ်လဲၤတိၤဒီးတၢ်အၢတၢ်သီနီၤ ဘၣ်ဃးလၢနတဲနၤ သ့ၣ်တခါန့ၣ်ဒုးနီၤ ကအိၣ်ပှဲၤဝဲဒၣ်ဒီးနတဲနၤ အဂုၢ်ဖးဒိၣ်ကအိၣ်ခိးအလီၢ်ကျဲလီၤတဲဝဲ. ပတဲဖျါန့ၣ် ဒီးနကဘၣ်လဲၤနုာ်လီၤလၢပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ် ဒီးနဆဲးလဲၤလဲၤန့ၣ် နထီၣ်လၢထံကွၢ်ခံတကပၤန့ၣ် နတဲဝဲ, နထီၣ်လၢထံကွၢ်ခံဝဲန့ၣ်နီၤ နကတိၤနီၣ်လီၤနီၤ. တုၤမ့ၢ်လၢဖုတဲပျးဝံၤတဘျီညါန့ၣ်ဝဲန့ၣ် ဒီးဝဲစံးဘျုးဝဲစံးဖှိၣ်ဒၣ်လၢဖုဝါခိၣ်ဒၣ်န့ၣ်နီၤ, စံးဘျုးစံးဖှိၣ်ဒၣ်ဝံၤတဘျီညါန့ၣ် ဝဲတဲဒၣ်ကဲဖု, မ့ၢ်ကတခီန့ၣ်ဒီးတၢ်ကက့ၤလီၤနီၤ. တထံၣ်ညါန့ၣ်ဒ်သိးလၢဖိၣ်ဃဲမုၣ်တဂၤန့ၣ်ဃီဒီး ဝဲဟးက့ၤဒၣ်န့ၣ်, အဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤတုၤလၢအပၢ်အိၣ်န့ၣ်နီၤ. တုၤမ့ၢ်လၢဝဲဟးက့ၤတုၤလၢအပၢ်အိၣ်န့ၣ်ဒီး ပှၢ်အပၢ်ဒီးဟူးထီၣ်တကဲဝးထီၣ်တကဲဘၣ်နၤနီၤ. ဖိၣ်ဃဲမုၣ်န့ၣ်ဒီး ကစၢ်ဒီးဖီအီၣ်မ့ၤဖီအီထံ, ဒီးတ့အီၣ်တ့အီဒၣ်ဝံၤတဘျီညါန့ၣ်ဒီး ဝဲက့ၤဒုးအီၣ်လၢအပၢ်မဲာ်ထံန့ၣ်နီၤ. ဝဲတဲဒၣ်ပၢ်ကဲနီၤ, ခဲမုၢ်ဆ့ၣ်န့ၣ်ဒုးသးကလဲၤလီၤတဲဝဲနီၤ. ဖိမုၣ်ဧၢ ဒီးနမ့ၢ်လဲၤဒုးမ့ၢ်နမၤကန့ၢ်ဧါတဲဝဲ, သ့ၣ်ညါဘၣ်နီၤ ဒ်သိးလၢပၢ်ကအိၣ်ဆူၣ်အိၣ်ချ့ထီၣ်က့ၤအဂီၢ်န့ၣ်ဒီး ဖိမုၣ်ဒုးကဟ့ၣ်လီၤသးဒုးကလဲၤလီၤနီၤ. မုၢ်ဆ့ၣ်ထီၣ်ဒီတဂီၤန့ၣ်နၤ ဒ်သိးလၢနတဲဖိၣ်ဃဲမုၣ်တခီန့ၣ် ဝဲဂဲၤဆၢထၢၣ်ဖီမ့ၤဖီထံ ဒီးတ့အီၣ်တ့အီဝဲဒၣ်ဝံၤဖဲန့ၣ်န့ၣ်တဘျီညါန့ၣ်နီၤ ဝဲဒုးအီၣ်ဒၣ်လၢအပၢ်မ့ၤဖိထံဖိန့ၣ်, ဒီးအီၣ်ဝဲဒၣ်ပၢ်မ့ၤပၢ်ထံန့ၣ် ဝဲအီၣ်မ့ၤအီထံဝံၤတထံၣ်ညါန့ၣ်နၤ ပှၤတဘျီညါန့ၣ် ဝဲတဲဒၣ်ပၢ်န့ၣ်ကဲနီၤ ခါကန့ၣ်ဒုးသးကလဲၤလီၤပၢ်တဲဝဲ, ဖိမုၣ်တချုးဒုးလၢနလဲၤဒံးဘၣ်န့ၣ် အအံၤဒုးနီၤ လဲၤကၠီဒီးပၢ်နးဖးထီတဘ့ၣ်န့ၣ် တဲဝဲတၢ်လၢနးဖးထီတဘ့ၣ်န့ၣ်ဒီး နမ့ၢ်တိဒ်သိးလၢတၢ်အၢတၢ်သီမးဒီး တဲဝဲနီၤ ထုးထီၣ် နမ့ၢ်တိဒ်သိးလၢတၢ်အၢတၢ်သီဘၣ်န့ၣ်နီၤ ဒီးနတဘၣ်ထုးထီၣ်တဂ့ၤနီၤ. ဝဲဟံးထီၣ်ဝဲဒၣ်ဒီးနတဲနၤဒီးအပၢ်နးဖးထီတဘ့ၣ်န့ၣ်နီၤ ဖိၣ်ဃဲမုၣ်တခီဒီး ဝဲစံၣ်လီၤဝဲဒၣ်န့ၣ် ဝဲလဲၤလီၤနီၤ. ဝဲလဲၤလီၤတုၤလၢသဝီပူၤန့ၣ်ဒီးနီၤ ပှၤစံးအီၤဒီးဖိဒိၣ်မုၣ် ဒီးနကလဲၤဖဲလဲၣ်နၤတဲဝဲ, အ့ တဲဒၣ်တမ့ၢ်ဘၣ် သးကလဲၤညီလၢပှၢ်ခိၣ်လၢပှၢ်ပူၤနီတဖျၢၣ်ဖိနၤတဲဝဲ, ဒီးဖိဒိၣ်မုၣ် ဒီးတဲဒၣ်လဲၤဘူးအီၤတဲဝဲ, ဒီးတဲဒၣ်သးလဲၤဘူးလီၤတဲဝဲနီၤ တဘၣ်တၢ်နီတမံၤဘၣ်နၤနီၤ. တထံၣ်ညါန့ၣ်ဒုး ဒ်သိးလၢဖိၣ်ဃဲမုၣ်တခီန့ၣ်နီၤ ဝဲလဲၤဒၣ်လီၤနၤနီၤ ဝဲလဲၤလဲၤဝဲဒၣ်ဖဲန့ၣ်န့ၣ်တဖျၢၣ်ဖိန့ၣ်န့ၣ်ဒီးနီၤ ဝဲနုာ်လီၤလၢပှၢ်ဖးဒိၣ်ပူၤလံနၤနီၤ. ဒီးဖဲလၢဝဲနုာ်လီၤလၢပှၢ်ဖးဒိၣ်ပူၤဆၢကတီၢ်န့ၣ်ဒုး အဝဲဆဲးလဲၤလီၤနီၤ. ဝဲဆဲးလဲၤလဲၤလဲၤနီၤ ပှၤတထံၣ်ညါန့ၣ် လဲၤထီၣ်လၢနီၤလၢပှၢ်ဖးဒိၣ်နီၤ လီၤကဟုလီၤကညီနၤနီၤ. မုၢ်ဆဲးလီၤတတုၤလၢနီၤ လါဆဲးလီၤတတုၤလၢၤဘၣ် အိၣ်ညီ ကဟုကညီန့ၣ် ခုၣ်ယုၢ်နၤနီၤ. ပှၤတထံၣ်ညါန့ၣ်ဒုး ဖိၣ်ဃဲမုၣ်န့ၣ်လၢတၢ်သူၣ်ဒူတၢ်သးဒူအပူၤန့ၣ်ဒုး ဝဲလဲၤလီၤနီၤ. ဝဲလဲၤလဲၤဒီးဝဲထီၣ်လၢတနၤလၢထံကွၢ်ခံတကပၤန့ၣ်နီၤ. ဝဲထီၣ်လၢထံကွၢ်ခံတကပၤန့ၣ် ဝဲလဲၤထီၣ်လဲၤထီၣ်န့ၣ်ဒုးနီၤ ဝဲထံၣ်ဒၣ်လၢတနၤချၢၣ်ဖးဒိၣ်န့ၣ်တခိၣ်နၤနီၤ. ချၢၣ်ဖးဒိၣ်တခိၣ်န့ၣ်နီၤ တမ့ၢ်လၢချၢၣ်ဖိသၣ်ဘၣ်ဝဲန့ၣ်ဒုး ချၢၣ်ဖးဒိၣ်တခိၣ်နီၤ. ဖဲအခိၣ်အဃၢၤန့ၣ်ဒုးအိၣ်ပှဲၤမးလဲၣ်န့ၣ် ဒီးဖီသ့ၣ်တဖၣ်န့ၣ်နီၤ ဖျါဃံဖျါလၤဒိၣ်မးနၤနီၤ. ပှၤတဘျီညါန့ၣ်ဒုးနီၤ ဒ်သိးလၢဖုဝါခိၣ်တဲအသိးဒုး ကဘၣ်မ့ၢ်လၢချၢၣ်ဖးဒိၣ်တခိၣ်အံၤလီၤနၤနီၤ. တထံၣ်ညါန့ၣ်ဝဲန့ၣ်ဒီး ဖဲလၢဝဲကလဲၤဃီၤလၢချၢၣ်ခီၣ်ထံးန့ၣ်ဒုး ဂုၢ်ဖးဒိၣ်တဘိန့ၣ်ဒီးနီၤ ဟဲလိာ်ဖျါအသးဖဲန့ၣ်န့ၣ်နီၤ. ဟဲလိာ်ဖျါအသးတဘျီညါဝဲန့ၣ်နီၤ ပှၤ တၢ်န့ၣ်ဒုး ကဟဲဃီၤလၢဖိၣ်ဃဲမုၣ်အိၣ်ယၤဒီး ကဟဲဃီၤလၢဖိၣ်ဃဲမုၣ်အိၣ်န့ၣ်နီၤ ဖိၣ်ဃဲမုၣ်ဒီးထုးထီၣ်ဒၣ်နးဖးထီတဘ့ၣ်နီၤ. ထုးထီၣ်နးဖးထီတဘ့ၣ်တဲဒၣ်ကဲ ဒီးနဟဲဃီၤမ့ၢ်ဘူၣ်ဒီးဟဲဃီၤ နမ့ၢ်ဃီၤဒီးသးကကျီနၤတပှၢ်တၢၢ်လီၤနၤနီၤ. တထံၣ်ညါန့ၣ်နီၤ ဂုၢ်ဖးဒိၣ်တဘိဒီးဘၣ်ဒီးဒုးလၢညါဒီးတဲဒၣ်သ့ယဲနီၤ. ဒီးတမ့ၢ်ဘၣ်တဲဝဲ နအိၣ်ဒီးနဟဲတုၤမးလၢတၢ်လီၢ်တၢ်ကျဲတလိၣ်ဒီးနီၤ မ့ၢ်နတၢ်ဂ့ၢ်တၢ်ကျိၤဒုးအိၣ်မနုၤလဲၣ်တဲဝဲ. ဘၣ်ဃးလၢနီၤ တၢ်လီၢ်တၢ်ကျဲတလိၣ်အံၤဒီးနီၤ ပှၤဟဲဒုးတတုၤကကြီဘၣ်တဲဝဲ. ပှၤတဟဲနီတဘျီကၠီလိၤဘၣ်တဲဝဲ. တၢ်လၢနဒၣ်တၢ်ဒီးနဟဲဘူၣ်ဒီးနီၤ မ့ၢ်မတၤဒုးတၢ်ဂ့ၢ်တၢ်ကျိၤလဲၣ်. ဒီးဒ်သိးလၢသးဟဲတုၤန့ၣ်အသိးန့ၣ်နီၤ ခါကန့ၣ်ဒုးနီၤ သးလီၤဘၣ်တၢ်ကီတၢ်ခဲဖးဒိၣ်လီၤတဲဝဲ. သးကဟဲဃ့လၢနီၤ ဘၣ်ဃးလၢနီၤ ကသံၣ်ကသီလၢ ပှၤအီၣ်ဝဲန့ၣ်ဒီးနီၤ ပှၤဆိးက့ဘျါနီၤ ပှၤအိၣ်ဆူၣ်အိၣ်ချ့ထီၣ်က့ၤန့ၣ်တဲဝဲနီၤ. ယလဲၤလၢဖုတဂၤန့ၣ် အိၣ်ဒီးဖုတဲယၤနီၤ ဘၣ်ဃးလၢကသံၣ်ကသီဒုးအိၣ်ဖဲအံၤလီၤတဲဝဲ. ပှၤတထံၣ်ညါန့ၣ်ဒုး ဂုၢ်ဖးဒိၣ်တဘိန့ၣ် ဒီးတၢ်စံးအီၤ ဒီးနဟဲဟံးန့ၢ်မတၤလဲၣ်တဲဝဲ. ဒ်သိးလၢယဟဲဟံးကသံၣ်ကသီနီၤ ယဟဲဟံးန့ၢ်ယပၢ်လီၤနီၤ ခီဖျိလၢယပၢ်န့ၣ်ဒုးတၢ်အိၣ်ဆူၣ်အိၣ်ချ့တအိၣ်ဘၣ်. ဒီးမ့ၢ်လၢအီၣ်ဘၣ်လၢကသံၣ်ကသီဘၣ်န့ၣ်ဒီးနီၤ ကသံဒၣ်ဟုၣ်ယၤလီၤတဲဝဲနီၤ. ဂ့ၤလံတဲဝဲ ဒ်သိးလၢနတဲလီၤနီၤ နတၢ်အိၣ်မူလၢနပၢ်အိၣ်တဆူၣ်အိၣ်တချ့ဘၣ်န့ၣ်နီၤ တၢ်ဟ့ၣ်နၤဒုးသ့လီၤတဲဝဲ. တၢ်ဟ့ၣ်နၤဒုးသ့နီၤ တၢ်မ့ၢ်တၢ်ဒုးနီၤ နကဘၣ်မၤတၢ်အၢၣ်လီၤ နကဘၣ်မၤတၢ်အၢၣ်လီၤဒီးယၤတမံၤတဲဝဲ နမၤမ့ၢ်န့ၢ်မးဒီးနီၤ နမ့ၢ်အၢၣ်လီၤနမ့ၢ်တူၢ်လိာ်မးလီၤတဲဝဲနီၤ သးဟ့ၣ်နၤဒုးသ့. နမ့ၢ်တအၢၣ်လီၤနမ့ၢ်တူၢ်လိာ်ဘၣ်န့ၣ်ဒီးနီၤ သးဟ့ၣ်နၤဒုးလ့တက့ၤတသ့ဘၣ်နၤနီၤ. တထံၣ်ညါန့ၣ်ဒုး ဖိၣ်ဃဲမုၣ်တခီန့ၣ် ဒီးဝဲစံးဒၣ်တမ့ၢ်ဘၣ်အါဒုးနီၤ ဂုၢ်ဖးဒိၣ်မုၣ်ဧၢဒီး ယကဘၣ်မၤတၢ်အၢၣ်လီၤဒီးနၤတမနုၤလဲၣ်တဲဝဲ. ကဲနီၤ အဒုးယၤဒုးအိၣ်ဒီးယဖိခွါတဂၤအံၤ ယဖိခွါတဂၤန့ၣ် ဒီးကဲလၢဂုၢ်ဖးဒိၣ်အံၤလီၤတဲဝဲ. နမ့ၢ်ဟံးလၢကသံၣ်ကသီတခါဒုးနီၤ နၤန့ၣ် နကဘၣ်အဲၣ်ဒီးယဖိခွါ. နမ့ၢ်တအဲၣ်ဒိးယဖိခွါနလ့တက့ၢ်နီၤ, ဘၣ်ဃးလၢနီၤ ကသံၣ်ကသီသ့ၣ်တဖၣ်ဒုး ယဟ့ၣ်နၤဒုးတသ့ဘၣ်နၤနီၤ. ဖိၣ်ဃဲမုၣ်တခီန့ၣ်ဒုး အတၢ်ဆၢတဲာ်န့ၣ် လၢအဂုၤလၢအဂၤဒုးတအိၣ်လၢၤဘၣ်နီၤ, မ့ၢ်တအၢၣ်လီၤမ့ၢ်တတူၢ်လိာ်ဘၣ်ဒီးနီၤ ပှၤလၢန့ၣ်ဟီဒီးအပၢ်ဒုးကသံလီၤနီၤ. တထံၣ်ညါဝဲန့ၣ် မ့မ့ၢ်ကန့ၣ်ခီကဲ ဒီးသးကအၢၣ်လီၤသးကတူၢ်လိာ်ဒၣ်ဝဲနီၤ, ဒီးခါကန့ၣ်ဒုးနီၤ သးသးနံၣ်ဒုးဘီလီၤ တဲဝဲသးအိၣ်ဖဲ 16 17 လီၤနီၤ. တၢ်တမၢလၢနအဲၣ်ခါဒံးဘၣ် တုၤလၢနမ့ၢ်အိၣ်အနံၣ် 20 20 ဘျဲၣ်ဘျဲၣ်မးဒီး နကဘၣ်ဟဲလၢနီၤ လၢယဖိခွါအိၣ်ဒီး နကဘၣ်ဟဲအဲၣ်လၢယဖိခွါလီၤ တဲဝဲ. မ့မ့ၢ်ကန့ၣ်ခီဒုးဂ့ၤလံ တဲဝဲ သးကအၢၣ်လီၤသးကတူၢ်လိာ်ဒၣ်ဝဲနၤနီၤ. တထံၣ်ညါန့ၣ်ဒုး ဂုၢ်ဖးဒိၣ်တဘိန့ၣ်ဒီး တကိးဃီၤလၢဖိၣ်ဃဲမုၣ်န့ၣ်ကဲ ဟဲဃီၤဒ့န့ၣ် ဘၣ်ဃးလၢနီၤ သ့ၣ်ဃ့ဝၢ်စၢၤဖီသ့ၣ်တဖၣ်နီၤ နပၢ်မ့ၢ်အီၣ်ဘၣ်ဒုးဆိးက့ကဘျါနီၤ ဝဲန့ၣ်ဒုး ကက့ၤအိၣ်ဆူၣ်အိၣ်ချ့လီၤဒ်သိးလၢအပူၤကွံာ်လီၤနၤနီၤ. တၢ်မ့ၢ်တၢ်ဒုးနကဘၣ်ဒဲးန့ၢ်အီၤဖဲနီၤ အါကတၢၢ်ဒုးသၢဘ့ၣ်လီၤ နဒဲးအါမ့ၢ်န့ၢ်သၢဘ့ၣ်န့ၣ်လီၤ နဒဲးဒုးတသ့ဘၣ်နီၤ တဲဝဲ. တထံၣ်ညါန့ၣ်ဒုး ဖိၣ်ဃဲမုၣ်န့ၣ်ဒီးနီၤ ဝဲဒဲးန့ၢ်ဝဲဒၣ်ဖဲန့ၣ်န့ၣ်နီၤ တထူၣ်ဒီးတဘ့ၣ် တထူၣ်ဒီးတဘ့ၣ်နီၤ ဒဲးဒၣ်သၢထူၣ်န့ၣ်ဒီးလၢသၢဘ့ၣ်နီၤ ဒဲးန့ၢ်ဝဲဒၣ်ဝံၤတဘျီညါန့ၣ်ဒုး ဝဲတဲလၢနီၤ ဂုၢ်ဖးဒိၣ်မုၣ်တဘိန့ၣ် ခါကန့ၣ်ဒုးဘၣ်ဒီးဒုးသးကဘၣ်က့ၤလီၤ. တုၤမ့ၢ်လၢတၢ်ဆၢကတီၢ်မ့ၢ်ဘၣ်ဒီးနီၤ ယမ့ၢ်အိၣ်လၢ 21 နံၣ်မးဒီး ယကဟဲလၢနအိၣ်ဒၣ်ဝဲနီၤ သးမၤတၢ်အၢၣ်လီၤဒီးနၤနီၤ လီၤတံၢ်လီၤဆဲးလီၤနီၤ. ဖိၣ်ဃဲမုၣ်တခီန့ၣ်နီၤ ဝဲတဲဒီး ဂုၢ်ဖးဒိၣ်မုၣ်ဝဲန့ၣ်ဒီးနီၤ ဝဲဟးက့ၤဒၣ်လီၤနီၤ. အဝဲဟးက့ၤဟးက့ၤဒီးနီၤ ပှၤ ပမ့ၢ်တဲလၢအချ့တကပၤန့ၣ်ဒီးနီၤ ပမ့ၢ်တဲလၢအချ့တကပၤန့ၣ်နီၤ ဝဲဟးက့ၤတုၤလၢနတဲနၤလၢ အဒၢးခီၣ်ထံးန့ၣ် ဒီးဖဲလၢဝဲဟးက့ၤတုၤလၢအဒၢးခီၣ်ထံးဒီး ဝဲကိးစးဝဲအပၢ်ဒီး အမ့ၢ်အပၢ်တၢ်ဒီးနီၤ မ့ၢ်သီဒီး ဝဲကိးဒၣ်အၢပၢ် အၢပၢ်နီၤ ပှၤတထံၣ်ညါန့ၣ်နီၤ ဝဲကရီက့ၤထီၣ်ကွၢ်ဒၣ်န့ၣ် က့ၤထီၣ်ကွၢ်ဝဲဒၣ်အပၢ်န့ၣ်ဒီး အပၢ်ဒီးနီၤ တၢ်ကသါဒံးမးနီၤ. ဖဲန့ၣ်န့ၣ်ဆၢကတီၢ်န့ၣ်နီၤ ဖိၣ်ဃဲမုၣ်တခီနီၤ တမၤယံာ်တမၤနီၢ်သးလၢၤဘၣ်နီၤ. တမၤယံာ်တမၤနီၢ်သးလၢၤဘၣ်တဘျီညါန့ၣ်နီၤ ဝဲ ဒ့ဒိးလီၤန့ၣ်လၢ နတဲနၤလၢအပၢ်ကသံၣ်န့ၣ် မၤန့ၢ်ဒီးထံတခွး ဒ့ဒိးဒ့ဒိးဒၣ်တုၤလၢတၢ်ထံထီၣ်နီၤ ဘ့းလီၤန့ၢ်ဒၣ်လၢထံခွးပူၤန့ၣ် ဘ့းလီၤန့ၢ်ဝဲဒၣ်လၢထံခွးပူၤဝံၤတဘျီညါန့ၣ်နီၤ ဝဲဒုးအီလီၤလၢအပၢ်န့ၣ်နီၤ. ဒုးအီလီၤဝဲဒၣ်အပၢ်ဝံၤတဘျီညါန့ၣ်နီၤ ဖိၣ်ဃဲမုၣ်န့ၣ်ဒီးဖီအီၣ်မ့ၤဖီအီထံ တ့အီၣ်တ့အီဒီးဒုးအီလၢအပၢ်မ့ၤပၢ်ထံန့ၣ်နီၤ တုၤမ့ၢ်လၢမုၢ်ဟါလီၤဝဲဒုး ဝဲမံနီၤ. ဝဲမံမံဒီးနီၤ လၢမုၢ်ဆ့ၣ်ထီၣ်ဒီတဂီၤ မုၢ်ဆ့ၣ်ထီၣ်ဒီတဂီၤဒီးနီၤ ပှၤအပၢ်န့ၣ်ဒုးထိၣ်ဟူးသးန့ၢ်လံနီၤ မၤဟူးစုမၤဟူးခီၣ် ဆၢထၢၣ်ဟးကဒံဟးကဒါဒုးန့ၢ်လံနီၤနီၤ. တုၤမ့ၢ်လၢဝဲထံၣ်ဘၣ်က့ၤဝဲဒၣ်အပၢ်ကန့ၣ်န့ၣ်တဘျီညါန့ၣ်ဒုး ဖိၣ်ဃဲမုၣ်န့ၣ်ဒီး ကျဲဒုးအီဝဲဒၣ်အပၢ်န့ၣ်ကန့ၣ်ဒုးကိးမုၢ်နံၤလီၤနီၤ. ကထီၣ်ဘးညီလၢဒီဒီနွံယဲနီၤ. ထီၣ်ဘးလၢဒီဒီနွံတဘျီညါန့ၣ်ဒုး အပၢ်တခီန့ၣ်ဒုး တၢ်အိၣ်ဆူၣ်အိၣ်ချ့န့ၣ်နီၤ က့ၤဘၣ်ဂီၢ်က့ၤဘၣ်ဒွါက့ၤလံနီၤ. တုၤမ့ၢ်လၢတၢ်အိၣ်ဆူၣ်အိၣ်ချ့က့ၤဘၣ်ဂီၢ်က့ၤဘၣ်ဒွါက့ၤတဘျီညါနီၤ ပှၤနီၤ အပၢ်န့ၣ်ဒုးလဲၤဖံးလဲၤမၤနီၤ လဲၤမၤတၢ်နီၤ လၢတမူကျါလၢတကိးကျါန့ၣ်ဒီးနီၤ ပှၤတဲအီၤဒီးတမ့ၢ်ဘၣ်ဒိၣ်ဖု ဒီးဘၣ်ယၤဖဲပူၤကွံာ်တလါခံလါန့ၣ်ဒုး နဆိးက့ဒီးနၤတချုးဒီးတဲဝဲနီၤ. အဒုးဒီးနက့ၤအိၣ်ဆူၣ်နက့ၤအိၣ်ချ့ဟီဒုးချ့ဒၣ်လဲာ်နီၤတဲဝဲ ပှၤတဒၣ်မ့ၢ်တမ့ၢ်လၢနီၤ သးဖိမုၣ်ဂၤဒုး သးဝဲဒၣ်ဒီးသးကသံလီၤ. ခီဖျိလၢသးဖိမုၣ်န့ၣ်ဒီးနီၤ လဲၤဖီၣ်န့ၢ်သးကသံၣ်ကသီလၢဘၣ်ဃးဒီးနီၤ လၢတၢ်လီၢ်တလီၢ်န့ၣ်ဒီးနီၤ ဟးက့ၤကၠီၤန့ၢ်ယၤန့ၣ်နီၤ ခါကန့ၣ်ဒုး သးအီၣ်က့ၤဒီးနီၤ သးတၢ်ဆူးသးတၢ်ဆါသ့ၣ်တဖၣ်ဒုးဘျါလံတဲဝဲနီၤ. ပှၤတမ့ၢ်မ့ၢ်ယၤတဒိၣ်ဖု ဒီးနကသံၣ်နကသီတအိၣ်လၢယၤတဲဝဲ အိၣ်ဒံးမး အိၣ်ဒၣ်လံဖိမုၣ်ပာ်ဃာ်ဒၣ်န့ၣ်တဲဝဲနီၤ ဘၣ်ဃးလၢပှၤလိၤဆါယီၢ်ဆါ လိၤတကံယီၢ်တကံသ့ၣ်တဖၣ်ဒုး နအီၣ်ဒီးနီၤဘၣ်လီၤလီၤတဲဝဲနီၤ. အၢ ဒီးမ့မ့ၢ်ကန့ၣ်န့ၣ် ဒီးမၢလၢနဖိမုၣ်ဒီးကျ့န့ၢ်ပှၤနီၢ်တခွးအံၤဒီးတဲဝဲ ဒီးသ့ဝဲဒီးနီၤ ယကမၢကျ့လၢခဲမုၢ်ဆ့ၣ်မးဒီးယကဟဲကၠီၤဒုးအီၣ်သုနီၤ. တထံၣ်ညါန့ၣ်လၢမုၢ်ဘၣ်လီၤလါဘၣ်လီၤဝဲန့ၣ်နီၤ ဒ်သိးလၢဖိၣ်ဃဲမုၣ်အပၢ်တခီန့ၣ်နီၤ အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤလၢနတဲနၤလၢဟံၣ်လၢဃီန့ၣ် အဝဲဟးက့ၤတုၤလၢဟံၣ်လၢဃီဒီးကဲဖိမုၣ် အဒုးတဟါညါဒုးကျ့ပာ်န့ၢ်ပၢ်ကသံၣ်နီၢ်တခွးလၢခဲမုၢ်ဆ့ၣ်နီၤ ပၢ်န့ၣ်ဒီးကလဲၤကၠီၤန့ၢ်လၢပၢ်တမူပၢ်တကိးတဲဝဲ ပၢ်တမူပၢ်တကိးသ့ၣ် ပှၤဘၣ်တနီၤနီၤဒုး ဖံးတၢ်မၤတၢ်နီၤ လိၤတကံယီၢ်တကံ တဲဝဲမၢသးအီၣ်ပၠးဝဲဒၣ် အၢ တလိၣ်ဘၣ်ပၢ်သ့ဒၣ်ဒီးနီၤ ဖိၣ်ဃဲမုၣ်ဒုးနီၤလၢအဝဲမၤတၢ်အၢၣ်လီၤဒီးတဲနၤ ဒီးဂုၢ်ဖးဒိၣ်တခီန့ၣ်ဒုးနီၤ အဝဲတဲပၠးဒၣ်ပၢ်ဘၣ်နီၤ ဝဲအိၣ်လၢနတဲနၤလၢအသးပူၤတယါန့ၣ် ဝဲကျ့ပာ်န့ၢ်နၤဝံၤတဘျီညါန့ၣ်နီၤ ဝဲမၤပာ်န့ၢ်နၤပၢ်ဃဲ မုၢ်ဆ့ၣ်ထီၣ်ဒီတဂီၤနီၤ ပှၤအပၢ်ဒုးလဲၤဖံးလဲၤမၤလဲၤကၠီၤန့ၢ်ဒီးတမူဒါတကိးန့ၣ်နီၤ ဒီးတမူတကိးသ့ၣ်တဖၣ်န့ၣ် အီၣ်လီၤဒၣ်ဖဲန့ၣ်နီၤ ပှၤ မုၢ်ဆ့ၣ်ထီၣ်ဒီးဒုးတူၢ်ဘၣ်ဒၣ်ဒီး ပှၤသူၣ်ဖှံသးဖှံလိၤတကံယီၢ်တကံဒုးတအိၣ်လၢၤဘၣ်စ့ၢ်နီၤ အိၣ်က့ၤဒၣ်နီၤ ပှၤ လဲၤဖံးလဲၤမၤဒီးမုာ်တပှၢ်နီၤနီၤ တထံၣ်ညါန့ၣ်ဒုးနီၤ ဒ်သိးလၢနတဲနၤ ပှၤတဝီဖိသ့ၣ်တဖၣ်ဒုးနီၤ သ့ၣ်ညါအါထီၣ်အါထီၣ်ဝဲဒုးနီၤ ဘၣ်ဃးလၢနတဲနၤလၢဝဲလဲၤဒ့န့ၢ်ဝဲဒၣ်ကသံၣ်အလၢ်သၢဘ့ၣ်န့ၣ်ဒုး ပှၤတဝီဒီတဖျၢၣ်န့ၣ်ဒီး အီၣ်ဘၣ်ဝဲဒၣ်ဂၤခွဲးဂၤခွဲးနီၤ. တဘျီညါန့ၣ်ဒုးနီၤ အကသံၣ်သ့ၣ်တဖၣ်ဒုးလၢာ်နၤနီၤ. တုၤလၢအကသံၣ်လၢာ်ဂီၤဒုးနီၤ ဝဲအိၣ်က့ၤဝဲဒၣ်ယၤန့ၣ်န့ၣ် နတဲ ဒီဖိပၢ်ခံဂၤန့ၣ်ဒုး ပှၤတဝီဖိဒုးအဲၣ်အီၤဂ့ၤမးနီၤ. အိၣ်ဝဲဒၣ်ဒီဖိပၢ်ခံဂၤန့ၣ် တနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ် တုၤလၢနတဲနၤဖိၣ်ဃဲမုၣ်န့ၣ်နီၤ အသးနံၣ်အိၣ်ညီလၢ 21 နံၣ်လံ. တုၤမ့ၢ်လၢအသးနံၣ်အိၣ်ညီလၢ 21 နံၣ်တဘျီညါန့ၣ်ဒုး ဝဲတဲဒၣ်ပၢ်န့ၣ် ပၢ်ဧၢ, အဒုးနီၤလၢအပူၤကွံာ်ဒုး ယတတဲဘၣ်နၤဒံးဘၣ် တဲဝဲ ခါကန့ၣ်နီၤ ယကတဲဘၣ်နၤ. ယၤဒုးယသးနံၣ်တပှဲၤထီၣ်လၢ 21 နံၣ်လံ ဒီးဘၣ်လီၤ ဖိမုၣ်တဲဝဲ, နသးနံၣ်ပှဲၤထီၣ် 21 နံၣ်တပှဲၤယၤတဲဝဲ, တမ့ၢ်ဘၣ်နီၤ ယသးနံၣ်ပှဲၤထီၣ် 21 နံၣ်တဘျီညါဒုး ယၤန့ၣ်နီၤ ယကဘၣ်လဲၤအဲၣ်လၢဂုၢ်ဖးဒိၣ်တၢ်အဖိခွါလီၤတဲဝဲနီၤ. ဒီးနတၢ်ဒီဖိမုၣ် လဲၤအဲၣ်လၢဂုၢ်ဖးဒိၣ်တၢ်အဖိခွါယၤလီၤတဲဝဲ. နီၤလၢအပူၤကွံာ် 4 နံၣ် 5 နံၣ်မးတဲဝဲ ယမၤတၢ်အၢၣ်လီၤအီလီၤဒီးတဲဝဲ, ယၤဒုးယအၢၣ်လီၤဒီးဝံၤလံ ဒီးယကဘၣ်လဲၤလီၤတဲဝဲ. ယမ့ၢ်တမၤယၤန့ၣ်ဘၣ်ဒီး နၤသ့ၣ်ဒုးနတအိၣ်မူဘၣ်လၢၤဘၣ်နီၤ ခီဖျိလၢဝဲဟ့ၣ်ယၤလၢ ကသံၣ်ကသီခိၣ်ဃိန့ၣ်ဒီးတဲဝဲနီၤ နၤဒုးနအိၣ်မူဘၣ်ဒ်နၤ, မၤတသ့မၤတဘၣ်ဘၣ် ဒီးခဲမုၢ်ဆ့ၣ်န့ၣ်ဒုး ယကဘၣ်လဲၤလီၤပၢ်ဧၢတဲဝဲ. အပၢ်တခီဒုးမၤတသ့မၤတဘၣ် ဖိမုၣ်ဧၢ, မ့မ့ၢ်လၢနတၢ်ဟဲဝံနတၢ်ဟဲကၠီဒုးနီၤ တလိၣ်ဘၣ်နီၤ ပၢ်ဒုးနီၤတတြီနၤဘၣ်, ပၢ်န့ၣ်ဒီးနီၤ တတဲပိာ်တဲအါနၤဘၣ်နီၤ. မုၢ်ဆ့ၣ်ထီၣ်ဒီးတဂီၤ ဖိၣ်ဃဲမုၣ်တခီနီၤ ကတဲာ်ကတီၤထီၣ်သးဝံၤလံနီၤ. တုၤမ့ၢ်လၢကတဲာ်ကတီၤထီၣ်သးဝံၤတဘျီညါန့ၣ်ဒုး ဝဲတဲဒၣ်ပၢ်န့ၣ်, ကဲနီၤ ပၢ်ခါကန့ၣ်ဒုး တမံၤဂ့ၤတမံၤဂ့ၤတဲဝဲနီၤ, သးကလဲၤလီၤ. အဖိမုၣ်တခီန့ၣ်နီၤ စံၣ်လီၤဝဲဒၣ်ဖဲန့ၣ်န့ၣ်ဒုး ဝဲလဲၤလီၤနီၤ. အဝဲလဲၤလဲၤန့ၣ်ဒီး ပမ့ၢ်တဲလၢအဖုၣ်တကပၤန့ၣ်နီၤ, ပမ့ၢ်တဲလၢအဖုၣ်တကပၤတခီဒီး ဝဲလဲၤတုၤလၢနတဲနၤလၢချၢၣ်ဖးဒိၣ်တခိၣ်န့ၣ်, တုၤမ့ၢ်လၢဝဲလဲၤတုၤလၢချၢၣ်ဖးဒိၣ်တခိၣ်န့ၣ်ဒီး ဝဲတထံၣ်လၢနီၤတၢ်နီတမံၤဘၣ်, ဝဲတထံၣ်လၢဂုၢ်တဘိန့ၣ်ဘၣ်နီၤ, ဝဲနီၣ်ဘၣ်လၢနီၤ ဂုၢ်တၢ်တဲအီၤနီၤ, နမ့ၢ်ဟဲတုၤဝဲချၢၣ်ခီၣ်ထံးန့ၣ် နမ့ၢ်တထံၣ်ယၤဘၣ်န့ၣ်ဒီး နယၢၤထီၣ်လၢယမံၤလၢယသၣ်န့ၣ်ဒုး ယကဟဲလီၤနၤနီၤ. တဘျီညါန့ၣ်ဒုး ဖိၣ်ဃဲမုၣ်တခီနီၤ ဝဲယၢၤထီၣ်လၢဘၣ်ဃးလၢနတဲနၤ ဒ်သိးလၢဂုၢ်ဖးဒိၣ်တဘိနၤမံၤန့ၣ် ဝဲယၢၤထီၣ်ဝဲဒၣ်လၢဂုၢ်ဖးဒိၣ်တဘိနၤမံၤန့ၣ်နီၤ, ဂုၢ်ဖးဒိၣ်နီၤ ဟဲလိာ်ကဲသးလံ, ဟဲလိာ်သးဖဲန့ၣ်တဘျီန့ၣ်နီၤ, ကဲအဒုးနီၤ ခါကန့ၣ်ဒုးနဟဲတုၤလံမ့ၢ်တဲဝဲ, ဒီးနသးနံၣ်သးလါဒုးပှဲၤထီၣ်လံဧါတဲဝဲ. ခါကန့ၣ်ဒုးနီၤ သးသးနံၣ်သးသးလါဒုးပှဲၤထီၣ်လံ တဲဝဲလၢနီၤ သးမၤတၢ်အၢၣ်လီၤဒီးနၤအသိးန့ၣ်တဲဝဲနီၤ, သးကဟဲအဲၣ်ဒီးနဖိခွါလီၤတဲဝဲနီၤ. ကဲမ့မ့ၢ်ကန့ၣ်တခီန့ၣ်နီၤ လဲၤပျးသးခံနီၤ, တထံၣ်ညါန့ၣ် ဖိၣ်ဃဲမုၣ်တခီန့ၣ်နီၤ ပျးထီၣ်ဝဲဒၣ်လၢနတဲနၤ ဂုၢ်ဖးဒိၣ်တဘိန့ၣ်ခံန့ၣ်, ဂုၢ်ဖးဒိၣ်တဘိန့ၣ်ဝဲက့ၤလီၤလၢနတဲနီၤ လၢချၢၣ်ဖးဒိၣ်တခိၣ်န့ၣ်အကိာ်ပူၤန့ၣ်နီၤ, ပှၤတုၤမ့ၢ်လၢဖိၣ်ဃဲမုၣ်လဲၤလီၤဝဲလၢချၢၣ်ဖးဒိၣ်ကိာ်ပူၤဒီးနီၤ, တၢ်လီၢ်တလီၢ်ဒီး ပှၤဒ်သိးမးလၢခူလၢဝ့ၢ်နီၤ မုာ်ဒိၣ်လဲၣ်နၤနီၤ, ပှၤတထံၣ်ညါန့ၣ်နီၤ တၢ်လၢဂုၢ်ဖးဒိၣ်တဘိန့ၣ်အဖိခွါန့ၣ်ဒုး လိာ်ကဲထီၣ်သးလၢဂုၢ်သ့နီၤ, လိာ်ကဲထီၣ်သးလၢပှၤကညီသ့. ကဲဒီးတမ့ၢ်ဘၣ် အဒုးနီၤ နတဲလၢနကဟဲအဲၣ်ဒီးယဖိခွါ နဟဲဒုးတဂၤလၢ်တဲဝဲ. သးဟဲဒုးတဂၤလီၤနီၤ, သးတဲပျးသးပၢ်ဝံၤလံနီၤ. ဒီးမ့မ့ၢ်ကန့ၣ်တခီန့ၣ်နီၤ နကက့ၤတဲပျးဒ်သိးလၢနပၢ် ဒီးပှၤကညီအိၣ်ဖဲဒူပူၤတဝီပူၤသ့ၣ်တဖၣ်န့ၣ် မ့မ့ၢ်သးဟဲဒုးနီၤ ဟဲကိးတဲဝဲ. ဝဲတဲဒၣ်ကန့ၣ်န့ၣ်ဝံၤတဘျီညါ ဒီးဖိၣ်ဃဲမုၣ်တခီတၢ်တဲအီၤ မ့မ့ၢ်ကန့ၣ်တခီန့ၣ် သးက့ၤတဲကျဲၤဝဲလၢနီၤ ဘၣ်ဃးဒီးသးပၢ်ဒီးသးမုၢ်ဂၢ်ဖါတံၢ် ဒီးပှၤကညီလၢဒူပူၤတဝီပူၤသ့ၣ်တဖၣ်န့ၣ်နီၤ. ဖိၣ်ဃဲမုၣ်တခီန့ၣ်ဒုး ဝဲဃးခိၣ်န့ၣ်ဒုး ဂုၢ်ဖးဒိၣ်တဘိန့ၣ်နီၤ ဟးက့ၤထီၣ်ဆၢက့ၤလၢတၢ်ချၢန့ၣ်နီၤ. ဟးက့ၤထီၣ်ဆၢက့ၤလၢတၢ်ချၢဝဲန့ၣ်ဒီးနီၤ ဝဲဟးက့ၤဝဲဒၣ်လီၤ. အဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤတုၤလၢအပၢ်အိၣ်န့ၣ်ဒီး တုၤမ့ၢ်လၢဝဲဟးက့ၤတုၤလၢအပၢ်အိၣ်တဘျီညါန့ၣ်ဒုးနီၤ ဝဲဟးက့ၤတဲဒၣ်အပၢ်န့ၣ် ပၢ်ဧၢ တဲဝဲနီၤ, အအံၤန့ၣ်နီၤ တဲဝဲနီၤ သးကဘၣ်လဲၤအဲၣ်ညီသးဝၤလၢနတဲနၤလၢဂုၢ်ဖးဒိၣ်န့ၣ်နီၤ နကလဲၤပျးသးခံယၤပၢ်တဲဝဲ. အပၢ်တခီန့ၣ် တၢ်တဲအီၤ ကဲဖိမုၣ်ဒီး နကလဲၤအဲၣ်နဝၤလၢဂုၢ်ဖးဒိၣ် ဒီးပလဲၤပျးနခံဒုးဘူၣ်ဝဲလဲၣ်နၤ. တလိၣ်ဘၣ်နီၤ ဒ်သိးလၢနတဲနၤ ယမံၤပှၢ်ဂုၢ်ဖးဒိၣ်မုၣ်တခီန့ၣ် တၢ်တဲဝဲ ဟးက့ၤတဲဘၣ်ဒီးနပၢ်ဒီးနတမူတကိးန့ၣ် ဒီးမ့ၢ်လဲၤအီၤန့ၣ်လဲၣ် တဲဝဲနီၤ. ဒီးမ့မ့ၢ်ကန့ၣ်တခီန့ၣ်နီၤ ပၢ်ဒီးနီၤ ပၢ်ကဟးတဲဘၣ်လၢနီၤ ပှၤဒူဖိပှၤတဝီဖိတထံၣ်နီၤ. အပၢ်တခီန့ၣ်နီၤ စံၣ်လီၤဝဲဒၣ်ဒုးဝဲလဲၤလီၤ. အဝဲလဲၤလီၤတုၤလၢဒူပူၤတဝီပူၤန့ၣ်ဒီးနီၤ တဲဒၣ်တမ့ၢ်ဘၣ် ဒူဖိတဝီပူၤ ခဲမုၢ်ဆ့ၣ်န့ၣ်နီၤ သးဖိမုၣ်ဖိၣ်ဃဲမုၣ်န့ၣ်နီၤ ကလဲၤအဲၣ်ဝၤလၢနတဲနၤလၢဂုၢ်ဖးဒိၣ်လီၤ ဒီးနီၤ သုကလဲၤပျးခံယၤနီၤ. ပှၤတဝီဖိဖဲန့ၣ်န့ၣ်သ့ၣ်တဖၣ်န့ၣ် ပှၤဒိၣ်ဖုဧၢ နတၢ်ဒုး လဲၤပျးနခံတဘူၣ်ဝဲလဲၣ်နီၤ ခဲကိးဒုးဂုၢ်ဖးဒိၣ်မ့ၢ်အီၣ်ကွံာ်ဝဲဒုးနီၤ ပကမၤယၤလဲၣ်တဲဝဲ. သ့ၣ်ညါဘၣ်နီၤ ယဖိမုၣ်ဒုးနီၤ ဟးက့ၤကိးယၤမးတဲဝဲ. ဟဲက့ၤကိးယၤဒီးနီၤ ပှၤလၢမ့ၢ်အဲၣ်ဒိးလဲၤသ့ၣ်တဖၣ်ဒီးလဲၤသ့လီၤတဲဝဲ. အဟါ နတၢ်တနီၤပလဲၤဒုးတဘူၣ်ဘၣ်နၤ ဟါ ကးနတဲနၤပှၤကညီတဂၤဂၤဒီးပှၤလဲၤတဘူၣ်, ဟါ ကးတဂၤဂၤဒီးလဲၤတဘူၣ်နၤနီၤ. ဟးကးဒၣ်တုၤလီၤတဝီဒီတဖျၢၣ်နီၤ ပှၤတလဲၤဒုးနီတဂၤဘၣ်. တုၤမ့ၢ်လၢပှၤတလဲၤဘၣ်တဘျီညါန့ၣ်ဒုး အပၢ်တခီန့ၣ်န့ၣ်ဟဲက့ၤလီၤနီၤ. ဟဲက့ၤဟဲက့ၤနီၤဒီးဟဲက့ၤတုၤလၢအဖိမုၣ်အိၣ်န့ၣ်နီၤ. တုၤမ့ၢ်လၢဟဲက့ၤတုၤလၢအဖိမုၣ်န့ၣ်ဒီးတဲဒၣ်ဖိမုၣ်, အဒုးနီၤ ပၢ်ဒုးဟးကးပှၤတဝီဒုးဒီတဖျၢၣ်ဒုးဝံၤလံတဲဝဲ. ပှၤတဝီဖိသ့ၣ်တဖၣ်နီၤလဲၤတဘူၣ်ဘၣ်နီၤ. ပှၤတဝီဖိလဲၤတဘူၣ်ဘၣ်ဒီးပှၤ ပၢ်စ့ၢ်ကီးန့ၣ်နီၤ ပၢ်လဲၤဒုးတဘူၣ်ဘၣ်တဲဝဲနီၤ. တုၤမ့ၢ်လၢနတဲနၤပၢ်တဲထီၣ်ကၢ်န့ၣ်တဘျီညါန့ၣ်ဝဲန့ၣ်နီၤ အၢ ပၢ်တဲဝဲ, နလဲၤမ့ၢ်တဘူၣ်ဟါန့ၣ် ဒီးတဘၣ်တၢ်နီတမံၤဘၣ်နၤနီၤ. မုၢ်ဆ့ၣ်ထီၣ်ဒီးတဂီၤဒီးဖိၣ်ဃဲမုၣ်န့ၣ်ဒီးနီၤ, တထံၣ်ညါန့ၣ်ဝဲတဲဒၣ်ပၢ်ကဲဒီးနမ့ၢ်တလဲၤဘၣ်န့ၣ်ဒီးသးကလဲၤတဂၤလီၤနီၤ. ဖိၣ်ဃဲမုၣ်တခီန့ၣ် ဒီးဝဲစံၣ်လီၤဝဲဒၣ်ဖဲန့ၣ်န့ၣ်ဒုး အဝဲလဲၤဒၣ်လီၤနီၤ. အဝဲလဲၤလဲၤလဲၤန့ၣ်ဒီး ပမ့ၢ်တဲလၢအဖုၣ်န့ၣ်နီၤ, ဝဲလဲၤတုၤလၢနတဲနၤလၢဂုၢ်ဖးဒိၣ်တၢ်လီၢ်တၢ်ကျဲန့ၣ်, တုၤမ့ၢ်လၢဝဲလဲၤတုၤဒၣ်လၢဂုၢ်ဖးဒိၣ်တၢ်လီၢ်တၢ်ကျဲဝံၤတဘျီညါန့ၣ်ဒုးနီၤ, အမံၤပှၢ်ဂုၢ်ဖးဒိၣ်မုၣ်တခီန့ၣ်ဒီးနီၤ တၢ်စံးအီၤဒီးတမ့ၢ်ဘၣ်ဒီးနတၢ်ဒုးနဟဲက့ၤမးတဂၤလီၤ. တဲဒၣ်ဒုးသးဟဲက့ၤတဂၤလီၤနီၤ, သးကွဲးသးပၢ်ဒီးနီၤ သးပၢ်ဟဲတဘူၣ်, ပှၤတဝီဖိသ့ၣ်တဖၣ်န့ၣ်နီၤ ဟဲတဘူၣ်ဘၣ်နီၤ, ခီဖျိလၢဝဲပျံၤဘၣ်သု, ဝဲဖုးဘၣ်သုအခိၣ်ဃိန့ၣ် ဟဲတဘူၣ်ဘၣ်ဒီးသးဟဲတဂၤလီၤ. အၢဒီးနမ့ၢ်ဟဲတဂၤဒီးဟဲယၤနီၤ, တထံၣ်ညါန့ၣ်ဝဲန့ၣ်နီၤ ဒ်သိးလၢနတဲနၤ ကလီၤမုၣ်တဘိန့ၣ်ဟီန့ၣ်ဒီးနီၤ ဝဲတ့ဃုာ်ဖျီဃုာ်ဒၣ်လၢနတဲနၤ ဒီးအဖိခွါဒီးဖိၣ်ဃဲမုၣ်န့ၣ် တ့ဃုာ်ဖျီဃုာ်ဝဲဒၣ်ဝံၤတဘျီညါဝဲန့ၣ်နီၤ အိၣ်ဃုာ်ဆိးဃုာ်ဒၣ်ဖဲန့ၣ်နီၤ, အိၣ်ဃုာ်ဆိးဃုာ်ဒၣ်ဖဲန့ၣ်နီၤ တလါဘၣ်တလါနီၤ တလါဘၣ်တလါ ကပှဲၤထီၣ်ညီလၢတနံၣ်နီၤ ပှဲၤထီၣ်ညီလၢတနံၣ်ဒီးဟီဒီး ဒ်သိးလၢဖိၣ်ဃဲမုၣ်အပၢ်တခီဒီး ဆိကမိၣ်ထီၣ်ဒီးကလဲၣ်နီၤ, ယဖိမုၣ်နီၤဒီးနီၤ လဲၤအဲၣ်မးဝၤတလီၤမးညီလၢတနံၣ်လံ, တထံၣ်လၢနီၤ ဟးက့ၤပၢၢ်ထီၣ်နီတဘျီဒ်လဲၣ်, တၢ်ဒီးနီၤ မ့ၢ်ဂုၢ်ဖးဒိၣ်အီၣ်ဒုးလၢာ်လံဧါနီၤ, အပၢ်ဒီးနီၤ ဆိကမိၣ်ဆိကမးဝဲဒၣ်န့ၣ်နီၤ, ဒီးပှၤတဝီဖိသ့ၣ်တဖၣ်ဒီးတၢ်တဲအီၤတမ့ၢ်ဘၣ် ဒိၣ်ဖု, ဒီးနဖိမုၣ်လဲၤတၢ်တဘျီညါဒီးလီၤမးညီလၢဒီနံၣ်ကျၢၤလံတဲဝဲ, တထံၣ်လၢဟးက့ၤဟးလၢနအိၣ်နီတဘျီလဲၣ်နီၤတဲဝဲ, အၢဒီးသးတသ့ၣ်ညါယံၣ်ဘၣ်ဒီးသးဖိမုၣ်ဒီးနု လဲၤတၢ်န့ၣ်ဒုး လီၤမးညီလၢဒီနံၣ်ကျၢၤလံတဲဝဲနီၤ, တထံၣ်လၢဟးက့ၤပၢၢ်ထီၣ်လၢနီတဘျီလၢၤနီၤ, ပှၤသးတယာ်က့ၤတၢ်ခိတၢ်ခံဒီးတဘၣ်ယံၣ်ဘၣ်နီၤတဲဝဲ, ပှၤဖဲန့ၣ်ဝဲန့ၣ်နီၤ အပၢ်ဒီးသူၣ်စိာ်သးစိာ်နီၤနီၤ, မ့မ့ၢ်လၢအဖိမုၣ်တခီန့ၣ်နီၤ အဝဲတဲဒၣ်မံၤပှၢ်ဂုၢ်ဖးဒိၣ်ဒီးအဝၤဂုၢ်ဖးဒိၣ်န့ၣ် ဒီးတဲဒၣ်တမ့ၢ်ဘၣ် အဒုးနီၤဖုပှၢ်ဧၢ, သးဟဲအိၣ်ဖဲဒုးပှဲၤထီၣ်တနံၣ်လံတဲဝဲ, သးကက့ၤဟါညီလၢဘၣ်ဃးဒီးနီၤ သးပၢ်အိၣ်နီတဘျီဖိ, မ့ၢ်နကက့ၤယၤတဲဝဲ, ဂုၢ်ဖးဒိၣ်အဝၤဂုၢ်ဖးဒိၣ်တခီန့ၣ် ဒီးတၢ်တဲအီၤဒီးပက့ၤပျးနခံတဘူၣ်ဝဲလဲၣ်နီၤတဲဝဲနီၤ, ခဲကိးဒုးနီၤ ပှၤတဝီဖိသ့ၣ်တဖၣ်န့ၣ်နီၤ ကပျံၤသးကဖုးသးနီၤဝဲ, အၢ တဲဒၣ်နက့ၤမ့ၢ်တဘူၣ်ဘၣ်တခီန့ၣ်ဒီးနီၤ သးကက့ၤတဂၤလီၤ. ဖိၣ်ဃဲမုၣ်နီၤ ဝဲဃ့ခွဲးလၢအမံၤပှၢ်အိၣ်ဝံၤတထံၣ်ညါန့ၣ်ဝဲဒုးနီၤ ဝဲတမၤယံာ်ဝဲတမၤနီၢ်သးလၢၤဘၣ်နီၤ, ဒီးဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤတုၤလၢအပၢ်အိၣ်န့ၣ်နီၤ, ဒီးတုၤမ့ၢ်လၢဝဲဟးက့ၤတုၤလၢအပၢ်အိၣ်တဘျီညါ အပၢ်ထံၣ်ဒီးန့ၣ်ဒီး အပၢ်ဒုးသူၣ်ခုသးခုဒီးတမ့ၢ်ဘၣ်ဖိမုၣ်, နလဲၤတၢ်ဒုးလီၤမးညီလၢဒီနံၣ်ကျၢၤအၢ ဒီးနီၤ ပတဲနၤလံ ဒီးပလဲၤအိၣ်က့ၤဒီးပဝၤလဲၣ်န့ၣ်ဒီးတဲဝဲ, ဒီးခါကန့ၣ်ဒုး တဲဝဲဒၣ်နီၤ, ဆိကမိၣ်သးလၢယကဟးက့ၤဟးလၢနအိၣ်တဲဝဲနီၤ, ဒီးဖိမုၣ် ဒီးနဟးက့ၤနဟးက့ၤတဂၤလီၤတဲဝဲ, အၢ သးဟးက့ၤဒီးသးဟးက့ၤတဂၤလီၤ ခီဖျိလၢနီၤ သးကွဲးသးဝၤဒုးနီၤ တန့ၢ်ဘၣ်တဲဝဲ, သးဝၤန့ၣ်ဒုးဟဲတဘူၣ်ဘၣ်နီၤ, ပှၤတထံၣ်ညါန့ၣ်ဒီးပှၤတဝီဖိသ့ၣ်တဖၣ်န့ၣ်နီၤ ဟဲဟးညါလၢဖိၣ်ဃဲမုၣ်အိၣ်ဒီးဒီဒူၣ်ဒီထၢနီၤ, အၢ တဲဒၣ်ဖိဒိၣ်မုၣ် နလီၤမၢ်ညီန့ၢ်လၢဒီနံၣ်တဲဝဲ, ဆိကမိၣ်သးလၢဂုၢ်ဖးဒိၣ်ဒုးနီၤ အီၣ်နၤလၢာ်လံတဲဝဲ, အၢ တၢ်လၢဂုၢ်ဖးဒိၣ်ဒုး အတၢ်တအီၣ်တၢ်ဘၣ်တဲဝဲ, မ့ၢ်ဒၣ်လၢနီၤ ကဲတၢ်သူတၢ်ဘိလီၤမၢ်တဲဝဲနီၤ, ယၤဒုး ယအိၣ်ဖဲဒူပူၤတဝီပူၤမးဒီး ယအိၣ်တမုာ်လၢၤဘၣ်တဲဝဲ, ယက့ၤအိၣ်လၢန့ၣ်နီၤ တဘၣ်လိၣ်ဖံးတဘၣ်လိၣ်မၤဘၣ် အိၣ်တကုဒီးနီၤ, ယဂဲၤဆၢထၢၣ်အီၣ်လီၤနီၤ, ပှၤတဝီဖိသ့ၣ်တဖၣ်န့ၣ် ကနၣ်ထံဒၣ်ယၤနီၤ, ကဲပၢ် ဒီးမ့တမ့ၢ်ဘၣ်န့ၣ် တဲဝဲနီၤ, နကလဲၤအိၣ်က့ၤဒီးယၤလဲၣ်န့ၣ်ယၤနီၤ, အပၢ်တခီန့ၣ်ဒုးနီၤ တယာ်ထံတၢ်တဘၣ်ဘၣ်နီၤ, ပှၤတဲဒၣ်ဖိမုၣ်ဒီး ပၢ်လဲၤအိၣ်ဒီးနၤဒီးဘၣ်ဘူၣ်လဲၣ်နီၤတဲဝဲ, ခဲကီးန့ၣ်ဒုး နီၤ နတၢ်ဒုးနီၤ မ့ၢ်လၢပှၤကူပှၤကညီယၤ, သ့ၣ်ညါဘၣ်နီၤ မ့ၢ်အလိၣ်ကဲထီၣ်သးလၢပှၤကညီသ့ဧါတသ့ဧါခါန့ၣ်နီၤ သးတယာ်တဘၣ်ဘၣ်နီၤတဲဝဲ, ဒီးတမံၤဂ့ၤတမံၤနီၤ ပှၤသးဟဲကွဲးနီၤ သးဟဲကွဲးတန့ၢ်, တထံၣ်ညါန့ၣ်ဒုး ပၢ်တလိၣ်ဘၣ်တဲဝဲ, သးက့ၤကးဘၣ်လၢသးမံၤပှၢ်လၢမုၢ်မုၢ်နီၢ်နီၢ်နီၤ, လၢမ့ၢ်အဲၣ်ဒိးထံၣ်နၤတပှၢ်တၢၢ်ဟီန့ၣ်နီၤ ယကမၢလၢ ဝဲလိၣ်ကဲထီၣ်သးလၢပှၤကညီဒီးလဲၤဟးလၢအအိၣ်တဲဝဲ, အၢ မ့မ့ၢ်ကန့ၣ်ခီန့ၣ်ဒီး နက့ၤကးပၠးဝဲတထံၣ်နီၤ, ဖိၣ်ဃဲမုၣ်တခီန့ၣ်နီၤ ဝဲမံတ့ၢ်ဝဲဒၣ်ဒီးနတဲ အပၢ်ဖဲန့ၣ်န့ၣ်ဒုးတနၤ မုၢ်ဆ့ၣ်ထီၣ်ဒီးတဂီၤ, ဝဲဂဲၤဆၢထၢၣ်ဖီဒဲးလၢနတဲနၤလၢပၢ်မ့ၢ်ဖိတံၢ်ဖိဒီးတၢ်အီၣ်တၢ်အီဝံၤတဘျီညါဝဲန့ၣ်နီၤ ဖိၣ်ဃဲမုၣ်န့ၣ် တဲဒၣ်ပၢ်န့ၣ်ကဲပၢ် ခါကနံၣ်န့ၣ်နီၤ ဒီးသးကက့ၤလီၤတဲဝဲ. ဖိၣ်ဃဲမုၣ်တခီန့ၣ်ဒုး ဝဲစံၣ်လီၤဒၣ်န့ၣ်ဝဲဟးက့ၤလီၤနီၤ. အဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤတုၤလၢအဝၤဂုၢ်ဖးဒိၣ်န့ၣ် တုၤမ့ၢ်လၢဝဲဟးက့ၤတုၤလၢအဝၤဂုၢ်ဖးဒိၣ်တဘျီညါန့ၣ်ဒုး အဝၤစံးအီၤဒီးပှၤမုၣ်ပှၢ် နက့ၤညီလၢနပၢ်အိၣ်ဒီး နက့ၤမံတသီခံသီလီၤတဲဝဲ. သးက့ၤမံတသီခံသီဒုးကဲလံဒီးတဲဝဲနီၤ. ဒီးန့ၣ်နီၤ ပှၤသးပၢ်ဒုးနီၤ အဲၣ်ဒိးထံၣ်သးတဲဝဲ အဲၣ်ဒိးထံၣ်နၤယံၤတဲဝဲ မၢလၢနလဲၤဟးတဲဝဲ သးလဲၤတဘူၣ်ဘၣ်နၤနီၤ. ကဲ တမ့ၢ်ဘၣ်န့ၣ် မ့ၢ်ကးတခီဒီးတဲဝဲနီၤ သးကစးပၠးလၢ ဘၣ်ဃးလၢနီၤလၢ နမိၢ်ဒၣ်တဲဝဲ မ့ၢ်လိၣ်ကဲသးလၢပှၤကူပှၤကညီတသ့ယါနီၤ. တထံၣ်ညါန့ၣ်ဒုး ဒ်သိးလၢဖိၣ်ဃဲမုၣ်တခီန့ၣ်နီၤ ဝဲလဲၤဃီၤလၢအမံၤပှၢ်ဂုၢ်ဖးဒိၣ်န့ၣ်နီၤ. ဝဲလဲၤဃီၤဒၣ်လၢအမံၤပှၢ်ဂုၢ်ဖးဒိၣ်န့ၣ် ဒီးဝဲတဲဒၣ်တမ့ၢ်ဘၣ်မိၢ်တဲဝဲ သးအဲၣ်ဒိးသံကွၢ်နၤတၢ်တမံၤ ဒီးဖိမုၣ် ဒီးနအဲၣ်ဒိးသံကွၢ်လၢမိၢ်ဘၣ်ဃးလၢမတၤဒ်လဲၣ်တဲဝဲ. တဒံးအဂုၤတဒံးအဂၤဘၣ်နီၤ တၢ်လၢနဲဒၣ်တဂၤန့ၣ် ဒ်သိးလၢနီၤ ယပၢ်န့ၣ်ဒုးနီၤ အဲၣ်ဒိးထံၣ်နၤနပှၢ်တၢၢ်ယလီၤတဲဝဲ. အဲၣ်ဒိးထံၣ်နၤတဒုးဟဲတဘူၣ်ဘၣ်နီၤ တၢ်လၢနဲဒၣ်တဂၤ မ့ၢ်နလိၣ်ကဲသးလၢပှၤကူပှၤကညီဒုးသ့ယါနီၤတဲဝဲ. ဒီးသးဝဲန့ၣ်ဒုး သးလိၣ်ကဲထီၣ်သးဒုးသ့လီၤမၢ်တဲဝဲ. ဒီးနလိၣ်ကဲထီၣ်သးမ့ၢ်သ့တခီန့ၣ်ဒီး လဲၤပၠးယခံနီတဘျီမ့ၢ်ကသ့ယါနီၤ. နၤဒီးနဖိခွါန့ၣ်တဲဝဲ. ပှၤတုၤလၢနတဲနၤဖိၣ်ဃဲမုၣ်ဒုးနီၤ ဝဲတဲဒၣ်မံၤပှၢ်ဖဲ ကန့ၣ်န့ၣ်တဘျီညါန့ၣ်ဝဲဒုးနီၤ အမံၤပှၢ်န့ၣ်ဒုးမၤတသ့မၤတဘၣ်ယဘၣ်. ဒီးတဲဒၣ်တလိၣ်ဘၣ်နီၤ သးမ့ၢ်ဘၣ်လဲၤပၠးနခံတပှၢ်တၢၢ်န့ၣ်ဒုး သးကလဲၤဒၣ်ဝဲနီၤ တၢ်ကီတၢ်ခဲန့ၣ်တအိၣ်ဘၣ်နီၤ. ဝဲအိၣ်ဒီးဖဲန့ၣ်န့ၣ်တနွံနီၤ တနွံတဘျီညါန့ၣ်နီၤ ဝဲတဲလိာ်သးဒီးဖိခွါန့ၣ် ကဲ အဒိဖိခွါဧၢနီၤ ပကလဲၤပၠးလၢနီၤ ဘၣ်ဃးလၢ နမါဖိၣ်ဃဲမုၣ်အခံ ဒီးနမ့ၢ်လဲၤအီၤန့ၣ်ဒီး ပကဘၣ်မၤသးဒ်သိးလၢပှၤကညီမုၢ်ဆ့ၣ်မုၢ်ဂီၤလီၤတဲဝဲ. ပမ့ၢ်တမၤယါန့ၣ်ဘၣ်ဒီးပှၤနီၤ ပမ့ၢ်လဲၤတုၤဖဲဒူပူၤသဝီပူၤန့ၣ်ဒီးနီၤ ပှၤသဝီဖိသ့ၣ်တဖၣ်န့ၣ် ကပျံၤပှၤ ကပျံၤပှၤကဖုးပှၤတဲဝဲနီၤ. ဒီးမိၢ်န့ၣ်ကလဲၤစံးလဲၣ်တဲဝဲ ဒီးဆိကမိၣ်သးဒီးခဲမုၢ်ဆ့ၣ်ဒီးပကလဲၤလီၤနီၤ. လၢမုၢ်ဆ့ၣ်ထီၣ်ဒီးတဂီၤ နတဲလၢနီၤ ဂုၢ်ဖးဒိၣ်မုၣ်ဒီးအဖိခွါန့ၣ်နီၤ ဝဲထီၣ်တုၤလၢတၢ်ချၢတဘျီညါန့ၣ်ဒီးနီၤ ဝဲကိးထီၣ်လိာ်သးလၢနတဲဒၣ် အဒဲမုၣ်ဖိၣ်ဃဲမုၣ်န့ၣ်ဒီး ကဲနီၤ ခါကန့ၣ်နီၤ ပလဲၤတခီနီၤ. ဝဲပၠးထီၣ်လိာ်သးခံဖဲန့ၣ်န့ၣ် ခံဂၤသၢဂၤန့ၣ်နီၤ ဝဲလဲၤဒၣ်လီၤ. အဝဲလဲၤလဲၤလဲၤနီၤ ပှၤတဖျၢၣ်ဖိန့ၣ်နီၤ ဝဲလဲၤတုၤလၢသဝီဃၢၤန့ၣ် ဒီးဖဲလၢဝဲလဲၤတုၤလၢသဝီဃၢၤဆၢကတီၢ်န့ၣ်န့ၣ်နီၤ ဝဲတဲဒၣ်ကဲမိၢ် ခါကန့ၣ်န့ၣ်နီၤ ဘူးဒီးဘူးလီၤလၢဘၣ်ဃးလၢသဝီပူၤလံနီၤ. တထံၣ်ညါန့ၣ်နီၤ ဝဲလဲၤလံ အဝဲလဲၤလဲၤနီၤ ဝဲလဲၤတုၤလၢတဲနၤလၢဖိၣ်ဃဲမုၣ်အပၢ်ဟံၣ်န့ၣ် တုၤမ့ၢ်လၢဖိၣ်ဃဲမုၣ်ဒုးက့ၤတုၤလၢအပၢ်ဟံၣ်တဘျီညါန့ၣ် ကိးဒၣ်အၢပၢ် အၢပၢ်နီၤ ပၢ်ဒီးတၢ်ကိးဆၢဧၢ နဘၣ်ဒီးဖိမုၣ်တဲဝဲ. ပှၤတထံၣ်ညါအံၤနီၤ ဒ်သိးလၢနတဲနၤနမါ ဒီးဒ်သိးလၢနီၤ နဒိၣ်နီၤဝဲဟဲတုၤလံတဲဝဲ. ပှၤတထံၣ်ညါန့ၣ်နီၤ ဖိၣ်ဃဲမုၣ်အပၢ်တခီနီၤ သူၣ်ခုသးခု ကဲနီၤ ဒိၣ်မုၢ်ပှၢ်ဧၢဒီး တမံၤဂ့ၤတမံၤဂ့ၤ ဟဲထီၣ်လၢဒၢးပူၤလီၢ်ပူၤတဲဝဲနီၤ. ဝဲလဲၤထီၣ်လၢဒၢးပူၤန့ၣ်နီၤ မ့မ့ၢ်လၢနတဲနၤ ပှၤနတဲ ဖိၣ်ဃဲမုၣ်အပၢ်တခီန့ၣ်ဒီးနီၤ ဖီအီၣ်မ့ၤဖီအီထံ တ့အီၣ်ဝံၤဒၣ်လၢဘၣ်ဃးလၢတၢ်အီၣ်တၢ်အီန့ၣ် တ့အီၣ်တ့အီဝံၤတဘျီညါန့ၣ်နီၤ အီၣ်တကိးအီတကိးဒၣ်ဖဲန့ၣ်န့ၣ်နီၤ အီၣ်တကိးအီတကိးဝံၤတဘျီညါန့ၣ် တဲတကံတဲတကိးဒၣ်နၤဧၢ ဒ်သိးလၢပှၤသဝီဖိသ့ၣ်တဖၣ်န့ၣ် နၢ်ဟူဒၣ်လၢနတဲနၤဖိၣ်ဃဲမုၣ်ဒီး ဟးက့ၤဝဲဒၣ်ဒီးအမံၤပှၢ်ဒီးအဝၤန့ၣ်ဒီး ပှၤအဲၣ်ဒိးထံၣ်ဝဲဒၣ်ယဲနီၤ တၢ်ဒုးမ့ၢ်ကလီၤပျံၤကလီၤဖုးတဖၣ်ဒိၣ်ဧါနီၤ. ပှၤညီဘၣ်တနီၤနီၤန့ၣ်ဒီးလဲၤတဘူၣ်ဘၣ်နီၤ ပှၤလၢအဲၣ်ဒိးထံၣ်ဝဲဒၣ် အစ့ဒိၣ်သ့ၣ်တဖၣ်န့ၣ်ဒီးဝဲလဲၤလီၤ. အဝဲလဲၤလဲၤန့ၣ်ဒီး ဝဲလဲၤတုၤလၢနၤလၢဖိၣ်ဃဲမုၣ်အဒၢးန့ၣ် တုၤမ့ၢ်လၢဝဲလဲၤတုၤလၢဖိၣ်ဃဲမုၣ်အဒၢးတဘျီညါန့ၣ်ဒီး ဝဲကွၢ်တၢ်န့ၣ်နီၤ ပှၤနီၤ တၢ်ဒုးဒ်သိးမးနီၤ လၢပှၤကူပှၤကညီလီၤမုၢ်နီၤ တလီၤပျံၤတလီၤဖုးမုၢ်နၤနီၤ. ဖိၣ်ဃဲမုၣ်ဒီးအမံၤပှၢ်ဒီးနတဲနၤဒီးအဝၤခံဂၤဒီး ကဲမ့ၢ်ပှၤကူပှၤကညီမုၢ်နီၤ. တုၤမ့ၢ်လၢပှၤသဝီဖိ ဟဲထံၣ်ကန့ၣ်န့ၣ်ဝံၤတဘျီညါန့ၣ်နီၤ ပှၤသဝီဖိသ့ၣ်တဖၣ်န့ၣ် ဒီးဝဲက့ၤတဲဘၣ်လိာ်သးန့ၣ် ဒီးတဂၤဝံၤတဂၤနီၤ တဂၤဝံၤတဂၤ ပှၤတထံၣ်ညါန့ၣ်နီၤ ပှၤဟဲဝဲဒၣ်ဖဲန့ၣ်ဒီး ဒီဒူၣ်ဒီထၢနီၤ ပှၤဟဲကွၢ်တကိးန့ၣ်နၤနီၤ. တထံၣ်ညါန့ၣ်ဒုးလၢနတဲနၤဂုၢ်ဖးဒိၣ်မုၣ်တခီန့ၣ်နၤ ဝဲတဲဒၣ်လၢနတဲဖိၣ်ဃဲမုၣ်အပၢ်န့ၣ်ဒီး တမ့ၢ်ဘၣ် အဒုးဒိၣ်ဖုတဲဝဲ နအိၣ်ဖဲဒူပူၤသဝီပူၤဒုး နအိၣ်မ့ၢ်တမုာ်န့ၣ်ဒီး လဲၤအိၣ်က့ၤဒီးပှၤလၢန့ၣ်တဲဝဲ နလဲၤအိၣ်တသ့လီၤနီၤ. ဒီးမ့မ့ၢ်ကန့ၣ်တခီနီၤ ယကဘၣ်အိၣ်ခိးကွၢ်ပၠးဒံးတဲဝဲ ဒီးယလဲၤအိၣ်မ့ၢ်မုာ်မးလီၤနီၤ ယကလဲၤအိၣ်လီၤတဲဝဲ ယလဲၤအိၣ်မ့ၢ်တမုာ်ဘၣ်ဒုးနီၤ ယကအိၣ်ဖဲဘၣ်ဃးလၢနတဲနၤဒူပူၤသဝီပူၤလီၤနၤ. ဝဲတဲတဲဒၣ်ဖဲန့ၣ်ဒုး ကဘၣ်ညီလၢမုၢ်ဘၣ်လီၤလါဘၣ်လီၤလံနၤ. ကဲနီၤ အဒုးဒိၣ်ဖုဒီးပကဘၣ်က့ၤလီၤ မုၢ်ဘၣ်လီၤလါဘၣ်လီၤလံတဲဝဲနီၤ. ဖိၣ်ဃဲမုၣ်တခီန့ၣ်နၤ ဝဲတဲဒၣ်ပၢ်န့ၣ်ကဲပၢ် နကလဲၤပၠးဝဲခံဂၤ အဒုးနီၤ ပၢ်ဒုးလဲၤပျးနခံတသ့ဒံးဘၣ် တဲတုၤမ့ၢ်လၢနီၤ ပၢ် မ့ၢ်မုၢ်သးလဲၤတဘျီမးဒီး ပၢ်ကလဲၤလီၤနီၤ. အဝဲတဲတကံတဲတကိးဒၣ်ဝဲန့ၣ် ကဲပၢ် မ့မ့ၢ်ကတခီန့ၣ်ဒီးနီၤ ပကက့ၤလီၤနီၤ. ဝဲပျးထီၣ်လိာ်သးခံ ဒီးဖဲန့ၣ်န့ၣ်ဒုးခံဂၤသၢဂၤဒီး ဝဲဟးက့ၤတၢ်လီၤနီၤ. အဝဲဟးက့ၤဟးက့ၤန့ၣ်ဒီး ပမ့ၢ်တဲလၢအချ့န့ၣ် ဝဲဟးက့ၤတုၤလၢန့ၣ်နီၤ လၢချၢၣ်ဖးဒိၣ်တခိၣ်န့ၣ် တုၤမ့ၢ်လၢဝဲဟးက့ၤတုၤလၢချၢၣ်ဖးဒိၣ်တခိၣ်န့ၣ်တဘျီညါဒီး ဝဲက့ၤဝဲဒၣ်လၢချၢၣ်ကိာ်ပူၤဒီးနီၤ ဝဲလိၤက့ၤထီၣ်က့ၤသးလၢဂုၢ်ဒီးအိၣ်ဝဲဒၣ်ယၤန့ၣ်နီၤ. အိၣ်ဝဲဒၣ်ဒီးတဲနီၤ ဖိၣ်ဃဲမုၣ်န့ၣ် ဖိၣ်ဃဲမုၣ်တဒု ဝဲအိၣ်ဝဲဒၣ်ဖဲန့ၣ်န့ၣ်ဒုး ယံာ်ထီၣ်ယံာ်ထီၣ်န့ၣ်နီၤ ဝဲတသးပျံၤအမံၤပှၢ်လၢၤဘၣ်နီၤ. အမံၤပှၢ်ကဲဂုၢ်သ့နီၤ ဝဲအိၣ်လၢကစၢ်ကျိာ်န့ၣ် မ့မ့ၢ်လၢအပၢ်တခီန့ၣ်ဒုး အိၣ်ဝဲဒၣ်ဖဲဒူပူၤတဝီပူၤ ယံာ်ထီၣ်ယံာ်ထီၣ်နီၤ တနံၤဘၣ်တနံၤ သးပှၢ်တဒူၣ်တလၢဝဲန့ၣ်နီၤ ဖံးတၢ်မၤတၢ်တကဲလၢၤဘၣ်. ဖံးတၢ်မၤတၢ်တကဲအါလၢၤဘၣ်ဝဲန့ၣ်ဒီးနီၤ ပှၤတၢ်မၤတခိၣ်ဒုး ယကဘၣ်က့ၤအိၣ်က့ၤဒီးယဖိမုၣ်ဧါဒီးနီၤ မ့တမ့ၢ်အဃိန့ၣ် ဒီးယအိၣ်ဖဲဒူပူၤတဝီပူၤဒီးနီၤ ပှၤဒူဖိပှၤတဝီဖိသ့ၣ်တဖၣ်ဒီး အံးဆွဲကွၢ်ဆွဲယၤတချုးဒီးကိးဘျီဒဲးယဲၢ်ဘၣ်. တထံၣ်ညါဒီးဒုး တၢ်မၤတခိၣ်ဒုး ယဖိမုၣ်ဒုးနီၤ က့ၤအိၣ်တဖၣ် ယလံၤတဲဝဲတၢ်တတီၤညါတခီညါဒီး တထံၣ်လၢဟဲဟးလၢယအိၣ်နီတဘျီလဲၣ်လဲၣ်နၤနီၤ. တဘျီညါန့ၣ်ဒီး ကလဲၤကွၢ်က့ၤအဖိမုၣ်ဒီးလဲၤတကဲ တၢ်မၤတခိၣ်ဒုးနီၤ ယကဘၣ်မၢလီၤလၢပှၤတဝီဖိဒုး လဲၤကိးန့ၢ်ယၤလၢဘၣ်ဃးလၢယဖိမုၣ်လီၤနီၤ. ဒ်သိးလၢဖိၣ်ဃဲမုၣ်အပၢ်တခီန့ၣ် ဝဲတမၤယံာ်ဝဲတမၤနီၢ်သးလၢၤဘၣ်. ဝဲလဲၤလီၤဝဲဒၣ်လၢနီၤ အဒိၣ်ဖုဒုးအိၣ်ဒီးတဂၤယဲၢ်နီၤ. ဝဲလဲၤလီၤတုၤဝဲန့ၣ်ဒီး ဝဲကိးဒၣ် အၢဒိၣ်ဖု အၢဒိၣ်ဖုနီၤ. တထံၣ်ညါန့ၣ်ဒီး တၢ်ကိးဆၢဟၢ ဒီးဒိၣ်ဖု တဲဝဲဘၣ်ဒီးတၢ်မနုၤလဲၣ်နီၤ. ဒ်သိးလၢသးဟဲလီၤနအိၣ်ဒုးတဲဝဲ ဒီးတၢ်ဂ့ၢ်တၢ်ကျိၤဒုးအိၣ်မံၤနီၤတဲဝဲ မတၤဒုးတၢ်ဂ့ၢ်တၢ်ကျိၤအိၣ်လဲၣ်. ဒ်သိးလၢနဖိခွါရၤမၢတဲဝဲ နမၢလၢအလဲၤကိးန့ၢ်ယဖိမုၣ်ဒုးကသ့ဧါနီၤ. အအံၤဒုးယဲဒၣ်ဒုးနီၤ ယသူၣ်က့ယသးပှၢ်လံ ဒီးယဖံးတၢ်ယမၤတၢ်ဒုးတကဲအါလၢၤယဘၣ်နီၤ. ဒီးမၢလၢလဲၤကိးန့ၢ်ယဖိမုၣ်ဒီး မၢလၢဝဲဟးက့ၤအိၣ်ကၠိယၤ ယဆိကမိၣ်သးလၢနီၤ ယက့ၤအိၣ်က့ၤဒီးယဖိမုၣ်လၢန့ၣ်လီၤ တဲဒၣ်ဒိၣ်ဖု. ပှၤဟးဒိၣ်ဖု ဒီးနတၢ်ဒုးနက့ၤအိၣ်ဒီးနဖိမုၣ်ဘူးဧါတဲဝဲ. သ့ၣ်ညါဘၣ် က့ၤအိၣ်ဘူးဂ့ၤတဘူးဂ့ၤဒုးနီၤ ပှၤတၢ်ဒုးယဆိကမိၣ်ဒုးယက့ၤအိၣ်ဘူးလဲၣ်. တၢ်လၢယဒိၣ်သ့ၣ်တဖၣ်တကဲဒၣ်ပှၤကူပှၤကညီလီၤဒီးတဲဝဲ. အဝဲဒီးမ့မ့ၢ်ကန့ၣ်ခီဒီး ယကတဲကျၢၤဘၣ်လၢနီၤ ဘၣ်ဃးလၢယဖိခွါန့ၣ်နီၤ. တထံၣ်ညါန့ၣ် အဒိၣ်ဖုဒီးန့ၣ် ကိးဃီၤဒၣ်ဖိခွါန့ၣ် ကဲဖိခွါ ဟဲဃီၤဝဲလၢပၢ်အိၣ်နီတဘျီဖိ ဒီးဖိခွါတၢ်န့ၣ် ဒီးဟဲဃီၤဝဲဒၣ်န့ၣ်နီၤ ဒီးဟဲဃီၤဝဲဒၣ်န့ၣ်ဒီးပၢ်ဒီးကိးယၤဒီးဘၣ်ဒီးယတၢ်မနုၤလဲၣ်နီၤတဲဝဲ. အအံၤဒုးနဖါတံၢ်တၢ်အံၤနီၤ မၢလၢနလဲၤကွၢ်န့ၢ်က့ၤအဖိမုၣ်တဲဝဲ ဒီးဖိမုၣ်တၢ်အိၣ်ဖဲလဲၣ်တဲဝဲ လဲၤဘူးဧါ. အိၣ်လၢချၢၣ်ဖးဒိၣ်တခိၣ်န့ၣ်နီၤ တဲဝဲ နလဲၤမ့ၢ်တုၤဝဲချၢၣ်ဖးဒိၣ်တခိၣ်န့ၣ်ဒီး နကိးလီၤလၢနီၤ ဂုၢ်ဖးဒိၣ်မုၢ်န့ၣ်နီၤ ဝဲကဟဲထီၣ်ဝဲဒၣ်လီၤတဲဝဲ. အပၢ်နတၢ်ဒုးလဲၤဘူးလဲၣ်တဲဝဲ ပလဲၤတဂၤ ဒီးနလဲၤမ့ၢ်တဘူးဧါဒုးလဲၤကိးဒီးနတမူတကိးနီတဂၤယါတဲဝဲ. ဒီးပၢ်မ့ၢ်လံနီၤ ယကဘၣ်လဲၤဃုဒီးလၢယတမူယတကိးဒုးဖဲလဲၣ်နီၤတဲဝဲ. ခဲကိးဒုးနီၤ တၢ်လဲၤပျးယခံဒုးကဘိဧါတဲဝဲ. တထံၣ်ညါန့ၣ်ဒုး အပၢ်ဒုးမၤတဘၣ်ယဘၣ်တဲဝဲ. တထံၣ်ညါန့ၣ်ဒီး တၢ်မၤတခိၣ်တဘၣ်မၤယလဲၣ်နီၤ ဒိၣ်ဖုတဲဝဲ ယဖိခွါတလဲၤတဂၤဒီးလဲၤတဘူးတဲဝဲ. အိ တလိၣ်ဘၣ် မ့မ့ၢ်ကန့ၣ်တခီနီၤ ယကဃုအါထီၣ်န့ၢ်အီၤပှၤကညီနီတဂၤဒီးတဲဝဲ ခဲမုၢ်ဆ့ၣ်န့ၣ် ဝဲတဲတကံတဲတကိးဒၣ်ဝဲန့ၣ် ဒီးလၢမုၢ်ဘၣ်လီၤလါဘၣ်လီၤဒီး ဖိၣ်ဃဲမုၣ်အပၢ်တခီန့ၣ်နီၤ ဒီးဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤတုၤလၢအဒၢးန့ၣ် ဒီးတုၤလၢဟးက့ၤတုၤလၢအဒၢးဝဲဒီးနီၤ ပှၤတၢ်မၤတခိၣ်ဒီး ခဲမုၢ်ဆ့ၣ်ဒီးယကဘၣ်လဲၤဃုဒီးပှၤကညီတဂၤ ဒီးလၢယဖိဒိၣ်ခွါတဂၤန့ၣ် လဲၤဒီးဝဲတဂၤဒီးလဲၤတဘူး မၤဝဲတဘၣ်ယဘၣ် မုၢ်ဆ့ၣ်ထီၣ်ဒီးတဂီၤဒီးနီၤ ပှၤ ဖိၣ်ဃဲမုၣ်အပၢ်န့ၣ်ဒီးဟးဃုဒီးဝဲဒၣ်နီၤ ဒ်သိးလၢပှၤနီၣ်ပျဲၢ်ဖိဒီးတဂၤ ဟးဃုဒီးဝဲဒၣ်ဘၣ်ဒီးယဲ တထံၣ်ညါန့ၣ်ဒီး ဝဲလဲၤတဲဒၣ်လၢအဒိၣ်ဖုတဂၤန့ၣ် ကဲဒိၣ်ဖုနီၤ သးလဲၤဃုပှၤကညီဒီးဘၣ်ရၤလံ တဲဘၣ်နဖိခွါန့ၣ် လဲၤဝဲဒၣ်ဒီးတကိးအိၣ်ယၤဒီး ဆိကမိၣ်ဒီးလဲၤဝဲကဘူးဧါဒီး ကဲဖိခွါ အဒုးနီၤ နဖါတံၢ်ဒီးဃုနၤဒီးပှၤကညီဘၣ်တဂၤလံ တဲဝဲ လဲၤခံဂၤဒီးနီၤ ဆိကမိၣ်ဒီးသုလဲၤကဘူးလီၤ. အၢ ဒီးမ့မ့ၢ်ခံဂၤဒီး ပလဲၤဒီးဘူး တဲဝဲ မ့မ့ၢ်တဂၤဒီးပှၤနီၤ ပၢ် ပလဲၤဒီးနီၤ ပပျံၤတၢ်ပဖုးတၢ်ယဲနီၤ တမ့ၢ်ဒ်သိးလၢနီၤ ပကစၢ်တၢ်လီၢ်တၢ်ကျဲဘၣ် တဲဝဲ. အၢ ဒီးမ့မ့ၢ်ကန့ၣ်ကန့ၣ်ယါနီၤ ကဲနီၤ အဒုးနီၤဖိခွါ နကလဲၤလၢပှဲၤနံၤပှဲၤသီလဲၣ် ဒီးဆိကမိၣ်သးဒုးနီၤ ခဲမုၢ်ဆ့ၣ်မ့ၢ်နၢ်ဒီးခဲတဆ့ၣ်ဒီးနီၤ ပကလဲၤလီၤနၤနီၤ မ့ၢ်လၢနတဲနၤ ဖိၣ်ဃဲမုၣ်အပၢ်ဒီးဝဲအိၣ်ဝဲဒၣ်ယၤန့ၣ် တနံၤတသီနီၤ တနံၤတသီ တုၤမ့ၢ်လၢတၢ်ဆၢကတီၢ်ဘၣ်နီၤ အဖိဒိၣ်ခွါခံဂၤန့ၣ်ဒုးနီၤ ပှၤတဲပၠးအကျဲလၢမူးမူးနီၢ်နီၢ်ဝံၤတဘျီညါန့ၣ်နီၤ ဒီးဝဲစံၣ်လီၤဝဲဒၣ်ဒုးဝဲလဲၤလီၤ. အဝဲလဲၤလဲၤလဲၤနီၤ တဖျဲးဘိန့ၣ်ဒုး ဝဲနုာ်လီၤလၢပှၢ်ဖးဒိၣ်ပူၤလံနီၤ. တုၤမ့ၢ်လၢဝဲနုာ်လီၤလၢပှၢ်ဖးဒိၣ်ပူၤတထံၣ်ညါန့ၣ်ဝဲန့ၣ်နီၤ ဝဲဆဲးလဲၤလံ ဝဲလဲၤလဲၤနီၤ ပှၤတတုၤထီၣ်ထီၣ်ဘၣ်နီၤ ဝဲကးဒၣ်ခွါ တၢ်ဒုးမ့ၢ်တလၢလံဟီ ဒီးဝဲကျဲဒုးနီၤ မ့ၢ်လဲၤက့ၤဖဲလဲၣ်တကပၤလဲၣ် တဲဝဲ. သ့ၣ်ညါဘၣ်ဒီးတဲဝဲ ဒီးတၢ်လီၢ်တလီၢ်ဒီးခုၣ်ယူၢ်လၢပှၢ်ဖးဒိၣ်ပူၤဒီးလီၤကဟုလီၤကညီဒီးနီၤ, တယာ်က့ၤကျဲ တယာ်က့ၤ ဒီးတယာ်က့ၤကပူၤတဘၣ်လၢၤယဲၢ်ဘၣ်နီၤ, မ့ၢ်လိၤဖဲလဲၣ်တဘိဖဲလဲၣ်တဘိနီၤ ကြၢးတဘၣ်ဘၣ်ဒီး မ့မ့ၢ်ယါတခီန့ၣ်ကဲ ပစဲးလဲၤဒီးတခီတဲဝဲ, အဝဲလဲၤလဲၤန့ၣ် အဝဲလဲၤတုၤလၢ တဲနၤတၢ်လီၢ်တတီၤန့ၣ်ဒုးနီၤ ပှၤတုၤလၢဖိၣ်ဃဲမူတၢ်လီၢ်လံ, အဝဲထံၣ်ဒၣ်လၢချၢဖးဒိၣ်တခိၣ်နၤဧၢနီၤ, အဝဲထံၣ်ဒၣ်လၢချၢဖးဒိၣ်တခိၣ်န့ၣ် နၤလီၤကဟုလီၤကညီနၤနီၤ, တထံၣ်ညါန့ၣ် နၤဒီးအဝဲယၢၤထီၣ်လၢဂုၢ်ဖးဒိၣ်မံၤလံ, အဝဲယၢၤထီၣ်လၢဂုၢ်ဖးဒိၣ်မံၤတဘျီညါဝဲန့ၣ် နၤဂုၢ်ဖးဒိၣ်တဘိန့ၣ်နၤ, အဝဲဟဲထီၣ်လံနၤနီၤ, ဖိၣ်ဃဲမုၣ်မံၤပှၢ်န့ၣ်, ဖိၣ်ဃဲမုၣ်မံၤပှၢ်န့ၣ် ဟဲထီၣ်ဝဲဒၣ်ဖဲန့ၣ်န့ၣ်နီၤ, ကဲ အဒိနီၤ ဖိဒိၣ်ခွါဧၢ တဲဝဲ သုဟဲဖဲတၢ်လီၢ်တၢ်ကျဲတလိၣ်နီၤ, သုဟဲမၤမတၤဒ်လဲၣ်တဲဝဲ, တဲဒၣ်တမ့ၢ်ဘၣ်မုၢ်ဂၤ ပဟဲဒၣ်ဒုးနီၤ, ဒ်သိးလၢနီၤ ပတၢ်ပိၢ်ပတၢ်တဲအိၣ်ဒီးဖိၣ်ဃဲမုၣ်မး တဲဝဲလၢ နဒဲမုၣ်ဖိၣ်ဃဲမုၣ်တၢ်န့ၣ် ပတၢ်ဂ့ၢ်တၢ်ကျိၤအိၣ်ဒီးနီတစဲးဖိတဲဝဲ, ခါက့ၤန့ၣ်နီၤ အပၢ်ဒုးနီၤ မၢလီၤတဲဝဲ အပၢ်မၢက့ၤလၢအအိၣ်, မ့မ့ၢ်ကန့ၣ်တခီန့ၣ်နီၤ သးက့ၤလီၤတဲဘၣ်လၢနီၤ သးဒဲမုၣ်ဖိၣ်ဃဲမုၣ်န့ၣ်နီၤ တထံၣ်ညါန့ၣ်ဒီး ဂုၢ်ဖးဒိၣ်မုၣ်တဘိန့ၣ် ဝဲက့ၤလီၤဝဲဒၣ်န့ၣ် ဝဲက့ၤလီၤဝဲဒၣ်ဖဲန့ၣ်န့ၣ်ဒီး ဝဲတဲဘၣ်ဒၣ်လၢ နတဲနၤလၢ အဒဲမုၣ်န့ၣ် ကဲ အဒုးတမ့ၢ်ဘၣ် အဒုးနီၤဖိမုၣ်ဧၢ, ဒ်သိးလၢပှၤတဝီဖိဒုးဟဲခံဂၤတဲဝဲ, အလိၣ်ဘၣ်နၤဒီးကဟဲတဲနၤလၢမတၤဒုးတၢ်ဂ့ၢ်တၢ်ကျိၤလဲၤတခီဒီးန့ၣ်နီၤ, ပတသ့ၣ်ညါယဲၢ်ဘၣ်နၤနီၤ, ဖိၣ်ဃဲမုၣ်တခီနၤ ဒီးဝဲတမၤယံာ်ဝဲတမၤနီၢ်သးလၢၤဘၣ်, ဝဲဟဲထီၣ်ဝဲဒၣ်န့ၣ် ဝဲထီၣ်ဝဲဒၣ်ဖဲန့ၣ်န့ၣ် ဒီးတမ့ၢ်ဘၣ်ခွါဖိ, သုဟဲလၢယအိၣ်ဒုးနီၤ မ့ၢ်မတၤဒုးတၢ်ဂ့ၢ်တၢ်ကျိၤလဲၣ်နီၤ, ဒီးခွါမုၣ်ခါက့ၤန့ၣ်ဒုး နပၢ်ဒုးမၢလီၤနၤ တဲဝဲနီၤ ဖဲတၢ်ခံနံၣ်တၢ်သၢနံၣ်တီၢ်ပူၤဒုး နတက့ၤလီၤအိၣ်ဘၣ်န့ၣ် ဒီးဝဲမၢလၢပဟဲကွၢ်နၤ, ဒီးနပၢ်န့ၣ် ဒီးသူၣ်က့သးပှၢ်ဒုးဖးဒိၣ်လံ တဲဝဲနီၤ, ဒီးခဲမုၢ်ဆ့ၣ်န့ၣ် ဒီးဝဲမၢလၢနက့ၤဒုးတပှၢ်တၢၢ်လီၤနီၤ, ဝဲမၢလၢပဟဲတဲကျၢၤဘၣ်နၤကအံၤလီၤနီၤ, ဝဲတဲဘၣ်တၢ်ဝံၤတဘျီညါန့ၣ် ဒီးဖိၣ်ဃဲမုၣ်တခီဒုးတၢ်တဲအီၤအၢဒီး မ့မ့ၢ်ကန့ၣ်တခီန့ၣ်နီၤ လၢခဲမုၢ်ဆ့ၣ်ဘၣ်ဒီးသးကက့ၤဒၣ်ဝဲနၤနီၤ, တထံၣ်ညါန့ၣ်နၤ ဒ်သိးလၢကဲဝဲဒၣ်နၤ, ကဲဒ်သိးလၢပှၤတဝီဖိခံဂၤန့ၣ် ဒုးဝဲတဲလၢဖိၣ်ဃဲမုၣ်န့ၣ် ဒီးခါက့ၤန့ၣ်ဒုးပကက့ၤလီၤ ဒီးမုၢ်ဘၣ်လါဘၣ်ထီၣ်န့ၢ်ပှၤကယီကယီလံ, ပှၤတဝီဖိခံဂၤန့ၣ်ဒီးနီၤ ဝဲဟးခိၣ်န့ၣ်ဒုးဝဲဟးက့ၤလီၤ, အဝဲဟးက့ၤဟးက့ၤန့ၣ်ဒီး ပမ့ၢ်တဲလၢအဖုၣ်တကပၤန့ၣ်နၤ, ပမ့ၢ်တဲလၢအဖုၣ်တကပၤန့ၣ်ဒီး ဝဲဟးက့ၤတုၤလၢဖိၣ်ဃဲမုၣ်အပၢ်အိၣ်န့ၣ်, တုၤမ့ၢ်လၢဝဲဟးက့ၤတုၤဒၣ်လၢဖိၣ်ဃဲမုၣ်အပၢ်အိၣ်န့ၣ်ဒီး ဝဲတဲပၠးလၢဖိၣ်ဃဲမုၣ်အပၢ်န့ၣ် ကဲ အဒုးနီၤဖါတံၢ်ဧၢနီၤ ပလဲၤတဲကျၢၤဘၣ်နၤလၢ ဘၣ်ဃးလၢနီၤ နဖိမုၣ်ဒုးဝံၤလံ, ဒီးလၢခဲမုၢ်ဆ့ၣ်မးဒီးနဖိမုၣ်ဒုးကဟးက့ၤလီၤနၤ. ပှၤဖါတံၢ်တခီန့ၣ်ဒီး စံးဘျုးစံးဖှိၣ်ဒၣ်လၢဖိဒိၣ်ခွါခံဂၤန့ၣ် ဒီးဖိဒိၣ်ခွါခံဂၤန့ၣ်ဒုး ဝဲက့ၤလၢနတဲနၤလၢတဂၤလၢကစၢ်ဟံၣ်တဂၤလၢကစၢ်ဃီန့ၣ်, ဖိၣ်ဃဲမုၣ်တခီန့ၣ်ဒီး ဝဲက့ၤလီၤတုၤလၢအမံၤပှၢ်ဂုၢ်ဖးဒိၣ်မုၣ်အိၣ်ဒီးအဝၤအဂီၢ်န့ၣ်, ဝဲတဲဒၣ်န့ၣ် ကဲနီၤအဒုး မိၢ်ဒီးနီၤ ခဲမုၢ်ဆ့ၣ်ဒီးသးကဘၣ်က့ၤလၢသးပၢ်အိၣ်လီၤ. သးပၢ်န့ၣ်ဒုး တုၤမ့ၢ်လၢပှၤတဝီဖိဟဲတဲဘၣ်သးယါဒုးဘၣ်ဒီးဒုး အတၢ်မၢလီၤသးဒုးတၢ်ဂ့ၢ်တၢ်ကျိၤဒုးအိၣ်ဖးဒိၣ်တဲဝဲ, အၢဒီးခဲမုၢ်ဆ့ၣ်ဒီးနမ့ၢ်က့ၤတက့ၤယၤနၤနီၤ, မုၢ်ဆ့ၣ်ထီၣ်ဒီတဂီၤဒီး ဖိၣ်ဃဲမုၣ်တခီန့ၣ်နၤ ကတဲာ်ကတီၤထီၣ်သးဒုးဖဲန့ၣ်န့ၣ်ဒုးဝံၤလံ. တုၤမ့ၢ်လၢဝဲကတဲာ်ကတီၤထီၣ်သးဝံၤတဘျီညါန့ၣ်ဝဲန့ၣ်နၤ ဝဲဟးက့ၤဒၣ်လီၤ. အဝဲဟးက့ၤဟးက့ၤန့ၣ်ဒီး ပမ့ၢ်တဲလၢအဖုၣ်တကပၤန့ၣ်နၤဒီး ဝဲဟးက့ၤတုၤလၢနတဲနၤလၢအပၢ်အိၣ်န့ၣ် တုၤမ့ၢ်လၢဝဲဟးက့ၤတုၤလၢအပၢ်အိၣ်န့ၣ်နီၤ ပှၤတဘျီညါန့ၣ်ဒုးနီၤ အပၢ်တခီန့ၣ်နၤ သူၣ်က့သးပှၢ်ဒုးဖးဒိၣ်လံနၤနီၤ. ပှၤဝဲထံၣ်ထီၣ်ဝဲဒၣ်အပၢ်န့ၣ် ပၢ်ဧၢ တဲဝဲနမၢလီၤယၤဒုး မ့ၢ်လၢမတၤဒုးတၢ်ဂ့ၢ်တၢ်ကျိၤလဲၣ် ဒီးဖိမုၣ်တမ့ၢ်ဘၣ်, ဒ်သိးလၢပၢ်မၢလီၤနၤအသိးန့ၣ်ဒုး ခါကန့ၣ်ဒုးတၢ်ဂ့ၢ်တၢ်ကျိၤလီၤ တဲဝဲ, ပၢ်န့ၣ်ဒုးသူၣ်က့သးပှၢ်ထီၣ်ကယီကယီလံ ဒီးဖံးတၢ်မၤတၢ်ဒုးတကဲလၢၤဘၣ်, ကအိၣ်ဖဲဒူပူၤတဝီပူၤဒီးနီၤ ပှၤမ့ၢ်ယံာ်ထီၣ်ယံာ်ထီၣ်န့ၣ် ဒီးပှၤကွၢ်ဆွဲပၢ်ဒုးတအိၣ်လၢၤဘၣ် လၢနတၢ်လီၢ်နတၢ်ကျဲန့ၣ်မး တဲဝဲ, ယမ့ၢ်လဲၤအိၣ်လဲၤဆိးဒီးကသ့ယၤ လၢနမံၤပှၢ်တၢ်လီၢ်တၢ်ကျဲန့ၣ် တဲဝဲ, အၢ ဒီးပာ်လိၣ်ဝဲလဲၣ်နၤ တဲဝဲ, နမ့ၢ်လဲၤအိၣ်လၢနဒုးသ့လီၤနီၤ တၢ်ကီတၢ်ခဲဒုးတအိၣ်ဘၣ် တဲဝဲ, နမ့ၢ်လဲၤအိၣ်လၢန့ၣ် ဒီးနီၤ နတလိၣ်လၢနဘၣ်ဖံးတဘၣ်မၤတနီတမံၤဘၣ် တဲဝဲနီၤ. တထံၣ်ညါန့ၣ်ဒီးနီၤ အပၢ်တခီဒုးတဲဒၣ် အၢ မ့မ့ၢ်ကန့ၣ်တခီန့ၣ် ဖိမုၣ် တဲဝဲ, သးကလဲၤအိၣ်က့ၤ လၢဘၣ်ဃးလၢနီၤ လၢနတၢ်လီၢ်တၢ်ကျဲလီၤနီၤ တချုးဒံးလၢပၢ်လဲၤအိၣ်ဒံးဘၣ်ဒီးနီၤ ပၢ်ဒုးနီၤ ကလဲၤတဲကျၢၤဘၣ်လၢပှၤဒူဖိပှၤတဝီဖိနီတစဲးဖိ ခဲကိးန့ၣ် ဒီးပှၤဒူဖိပှၤတဝီဖိန့ၣ် ကဟဲကိးသးကဟဲစးသး ဒီးကဟဲဃုသးနၤနီၤ. တဘျီညါန့ၣ်နၤ ဒ်သိးလၢဖိၣ်ဃဲမုၣ်အပၢ်တခီန့ၣ်ဒုး ဝဲစံၣ်လီၤဝဲဒၣ်န့ၣ် ဝဲလဲၤလဲၤလီၤလၢဒူပူၤတဝီပူၤန့ၣ် ဒီးတုၤမ့ၢ်လၢဝဲလဲၤလီၤလၢဒူပူၤတဝီပူၤတထံၣ်ညါန့ၣ်နၤ ဝဲတဲလၢဘၣ်ဃးလၢနီၤ ပှၤဒူဖိပှၤတဝီဖိန့ၣ် ကဲဒိၣ်ဖု တဲဝဲ, စးထီၣ်ခဲမုၢ်ဆ့ၣ်န့ၣ်နီၤ သးဝဲဒၣ်ဒုးသးကဘၣ်ဟးလီၤ တဲဝဲနီၤ, သးကလဲၤအိၣ်က့ၤလၢသးဖိမုၣ်တၢ်လီၢ်တၢ်ကျဲလီၤ တဲဝဲနီၤ, သ သးတအိၣ်ဖဲဒူပူၤသဝီပူၤလၢၤဘၣ်နီၤ. အ့ ဒီးဒိၣ်ဖု ဒီးနတၢ်ဒုးလဲၤအိၣ်ဘူး တဲဝဲ, သးလဲၤအိၣ်ဘူး တဲဝဲ, သးဖိမုၣ်ဒုး ဟးက့ၤကိးသးဒုးတဘျုးဘျီလံ တဲဝဲနီၤ. မ့ၢ်လၢတၢ်တဘျီညါဒုးဘၣ်ဒီးဒုးနီၤ သးကဘၣ်လဲၤပၠးခံလီၤ ဒီးနီၤ သးသူၣ်က့သးသးပှၢ်လံ, ဒီးသးဖံးသးမၤတကဲလၢၤဘၣ်နၤနီၤ. တထံၣ်ညါန့ၣ်နီၤ ဝဲတဲပၠးဒီးပှၤဒူဖိပှၤသဝီဖိဝံၤတဘျီညါန့ၣ်နီၤ, လၢမုၢ်ဆ့ၣ်ထီၣ်ဒီတဂီၤနီၤ, မုၢ်ဆ့ၣ်ထီၣ်ဒီတဂီၤန့ၣ်နီၤ ဒ်သိးလၢနတဲဖိဃဲမုၣ်န့ၣ် ကတဲာ်ကတီၤထီၣ်န့ၢ်ဝဲဒၣ်လၢနတဲလၢအပၢ်လီၢ်ပၢ်ကျဲ, ကတဲာ်ကတီၤထီၣ်ဝံၤတဘျီညါဝဲန့ၣ်နီၤဒီး ဖိဃဲမုၣ်န့ၣ် ကိးထီၣ်ဝဲဒၣ်ဒီးအပၢ်န့ၣ်နီၤ ဝဲဟးက့ၤဝဲဒၣ်လီၤနီၤ. အဝဲဟးက့ၤဟးက့ၤန့ၣ်နီၤ ဝဲဟးက့ၤတုၤလၢနတဲနၤလၢအမံၤပှၢ်တၢ်လီၢ်တၢ်ကျဲန့ၣ်, တုၤမ့ၢ်လၢဝဲဟးက့ၤတုၤလၢအမံၤပှၢ်တၢ်လီၢ်တၢ်ကျဲတုၤဝဲချၢဃီထံးအီၤဒုးနီၤ, ကဲနီၤ ဟးဒုးပၢ်ဧၢနီၤ လဲၤဝၢ်လီၤပၠးသးခံနီၤ. အပၢ်တခီန့ၣ်နီၤ လဲၤဝၢ်လီၤပၠးလၢအဖိမုၣ်ခံန့ၣ်နီၤ, လဲၤဝၢ်လီၤပၠးဝဲဒၣ်လၢအဖိမုၣ်ခံဝဲနီၤ ပှၤတထံၣ်ညါဒုးဒုးနီၤ လၢချၢတခိၣ်န့ၣ်အကိာ်ပူၤဒုးနီၤ ပှၤတထံၣ်ညါဒုးအိၣ်မးဖျါဃံဖျါလၤဒ်သိးမးနီၤ လၢခူလၢဝ့ၢ်လီၤ. အ့ ဒီးဖိမုၣ် နတၢ်ဒုး နမံၤပှၢ်ဒီးအတၢ်လီၢ်တၢ်ကျဲ ချၢကိာ်ပူၤတလိၣ်နီၤ ဒီးတၢ်လီၢ်တၢ်ကျဲသ့ၣ်တဖၣ်ဒီးမုာ်ဒိၣ်လဲၣ်နၤတဲဝဲ. ပၢ်ဒီးယတဲနၤလံ ဟးက့ၤအိၣ် ဟးက့ၤအိၣ်, တုၤလၢနဟးက့ၤအိၣ်ဘၣ်န့ၣ်ဝဲန့ၣ် နက့ၤဒုးတမုာ်လၢၤဘၣ်နၤနီၤ. မ့မ့ၢ်လၢပှၤသဝီဖိဖဲန့ၣ်န့ၣ်သ့ၣ်တဖၣ်ဒုးတဲလိာ်သးနၤနီၤ, ကဲနီၤ မ့ၢ်ဘၣ်ဃးလၢနီၤ ဒ်သိးလၢဖါတံၢ်တၢ် ဒီးဖိမုၣ်တၢ်နီၤ တအိၣ်ဖဲဒူပူၤသဝီပူၤလၢၤဘၣ်ဒီး အဟံၣ်အဃီသ့ၣ်တဖၣ်နီၤ ပကဘၣ်ဃိဒီးဝံၤလီၤ တဲဝဲ. ပမ့ၢ်တဃိဘၣ်ဒီး ပမ့ၢ်ပာ်ယၤဒုးနီၤ တသ့ဘၣ်နၤ. ပှၤသဝီဖိသ့ၣ်တဖၣ်န့ၣ် ပာ်ဖှိၣ်ထီၣ်လိာ်သးဖဲန့ၣ်န့ၣ်ဒုး အိၣ်ညီလၢတဲနၤဒီဒူၣ်ဒီထၢယဲ ဒီးဃိလီၤကွံာ်ဒၣ်လၢဖိၣ်ဃဲမုၣ်အပၢ်ဒၢးန့ၣ်, ဃိလီၤကွံာ်ဝဲဒၣ်ဝံၤတဘျီညါန့ၣ်ဝဲန့ၣ် ဒီးဘၣ်ဃးလၢနတဲနၤ အဟံၣ်အဃီဒုးတအိၣ်လၢၤဘၣ်နၤနီၤ. ဖိၣ်ဃဲမုၣ်အပၢ်န့ၣ် အိၣ်က့ၤဝဲဒၣ်ဒီးနတဲနၤဒီးအဖိမုၣ် ဒီးလၢနတဲနၤဒီးအဒိၣ်မုၢ်ပှၢ်ဂုၢ်ဒီးအမၤလၢကဲဂုၢ်ဖးဒိၣ်န့ၣ်နီၤ အိၣ်ကဒါလၢနတဲနၤလၢချၢတခိၣ်န့ၣ်အကိာ်ပူၤဝဲန့ၣ်နၤ, တဘၣ်လိၣ်ကိၢ်တဘၣ်လိၣ်ဂီၤလၢၤဘၣ်နီၤ. အိၣ်က့ၤဒၣ်အိၣ်ဘၣ်က့ၤလၢမုာ်မုာ်ခုၣ်ခုၣ်ဒီး အိၣ်ဘၣ်က့ၤလၢနတဲနၤလၢဝံၣ်ဝံၣ်ဆၢဆၢဒီး အိၣ်မုာ်အိၣ်ခုၣ်က့ၤဒၣ်လၢချၢကိာ်ပူၤဒီးဖဲန့ၣ်န့ၣ်တဘျီညါန့ၣ်နၤ, မ့ၢ်ဘၣ်ဃးလၢနတဲဖိၣ်ဃဲမုၣ်နီၤ လၢအဲၣ်ဘၣ်ဒီးဂုၢ်ဖးဒိၣ်အဖိခွါန့ၣ် ဒီးတၢ်ပိၢ်တၢ်တဲဖိတဖျၢၣ်အံၤဒီးနီၤ ကတၢၢ်ဝဲဒၣ်ဒုးဖဲန့ၣ်လီၤ. ပဒၢးပသးခုစံးဘျုးဘၣ်က့ၤ မုၢ်ဂၢ်ဖါတံၢ် ပဖံဖံဖုဖုနီၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, ဒီးလၢဟဲဒိကနၣ်စၢၤယတၢ်လၢပျၢၤမ့ၢ်ဂ့ၤနၤ လၢဟဲဟ့ၣ်ဂံၢ်ဟ့ၣ်ဘါယၤသ့ၣ်တဖၣ်နၤနီၤ, ဒီးသုမ့ၢ်လဲၤနုာ်လီၤဒိကနၣ်ဘၣ်လၢနီၤ ယတၢ်လၢပျၢၤန့ၣ် တဘၣ်လိၣ်သးပ့ၤနီၣ်လၢနီၤ လဲၤဟ့ၣ်ဂံၢ်ဟ့ၣ်ဘါ စၢၤလၢ like, share ဒီး subscribe ဘၣ်ဆိနၤနီၤ, ဒီးလၢနီၤ ပှၤကညီလၢနမ့ၢ်အဲၣ်ဒိးကနၣ်ဒံးတၢ်လၢပျၢၤကလဲၣ်ကလဲၣ်န့ၣ် ဟဲကွၢ်လီၤလၢ comment ပူၤဒီးနီၤ ပကဟဲတဲပၠးက့ၤသု မ့ၢ်ဘၣ်ဃးလၢဖိၣ်ဃဲမုၣ်အဂ့ၢ်အကျိၤဒုးကတၢၢ်လံနၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါနီၤ ကိးဒံနီၢ်ဂၤဒဲးန့ၣ်နၤ မ့ၢ်ဒၣ်လၢ ယတၢ်ဆၢဂ့ၤနီၤ ယတၢ်ဆၢဝါဒီးယမုၢ်ဂၢ်ဖါတံၢ် ဒီးယပှၤဒိကနၣ်တၢ်ဖိကိးဒံနီၢ်ဂၤဒဲး လၢသူၣ်လၢသးဒီဖျၢၣ်ညါန့ၣ်လီၤနၤနီၤ. တၢ်ဘျုး.